တၢ်ဘၣ်ဃုာ်ဒီး အံၤ တၢ်တဘိညါလံဖးဒိၣ်ဒီပုၢ်ဒီဝဲၢ်ဧၢ, သရၣ်ကဝဲၤအီၣ်ကဒီးဖးဒိၣ်နီၤ ဒီပုၢ်ဒီဝဲၢ်. လ့ကပၤနီၤ ဒီပုၢ်ဒီဝဲၢ်, ညါလံဒီးဆွဲဒ့ဘီခီတဘ့ၣ်လီၤ, တၢ်လၢကဒီးလဲၤလဲၤလီၤ ဒီပုၢ်ဒီဝဲၢ်အံၤ, လီၤလီၤအီၣ်ဂ့ၤမး ဒီပုၢ်ဒီဝဲၢ်, ဝ့ၢ်ဘိဝ့ၢ် ဝံၣ်ကနၣ်ဒီပုၢ်ဝဲၢ်, လီၤအီၣ်မး ဒီပုၢ်ဒီဝဲၢ်, လီၤအီၣ်လီၤအီၣ်လီၤ ဒီပုၢ်ဝဲၢ် နကွၢ်သ့ဖးအံၣ်သၣ်နၢနၢလီၤ တနံၤညါဒ်နီၤ နမ့ၢ်နီၤ, အီၣ်ဘၣ်တၢ်ဝံၣ်ဒီးလံနီၤ, ဆွဲဃံကဒီးလဲၤလဲၤနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကီနီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဂီၤညါတိၢ်လိာ်သးဒီးယၤကၠီဒါယၤဒီးလံနီၤ, တဂီၤညါ ဆိကမိၣ်ကလဲၤဝဲအီၣ်ဂ့ၤ ဒီပုၢ်ဝဲၢ် တၢ်လၢဆၢဖိကျိနီၤ, လၢပဟဲထီၣ်လၢကျဲဘျီဒီး ပထံၣ်ညါလံအိၣ်ဖဲတလိၣ်မး ဒီပုၢ်ဝဲၢ်, ဝဲဖဲတဃၣ်ဖီလာ်လီၤ, ဘျီဒီးထံၣ်ဘျီဒီးဆိကမိၣ်ဒီး အဝဲထံကျိဖဲဒၣ်တီၤဒီး အကဲမ့ၢ်ကျိကျိအဒိၣ်မးနီၤ, ပကလဲၤထီၣ်ဝဲတၢ်လၢထံဖိကျိ တၢ်တနံၤညါလၢဆၢဖိကျိ, ဘျီကလဲၤဒဲးအီၣ်ဒီးတၢ်ဒိးတၢ်လၣ်မး, ဘျီ ပထံၣ်ညါအိၣ်ဖဲကျဲတလိၣ်ဒီး ပကမၤသံးအီၣ်ဆိမး ဒီပုၢ်ဝဲၢ်နီၤ, တခါဒီးပတီၤထီၣ်လံနီၤ ဒီပုၢ်ဝဲၢ်နီၤ, ဆိကမိၣ်ဒီး ထံနီၢ်ဒိၣ်ဟဲလီၤယါလီၤ ပတီၤထီၣ်ဖဲတၢ်လီၢ်ဒီး ညါတလီၢ်ဒီးပကန့ၢ်မး, ကဲဒီပုၢ်ဝဲၢ်ကပဲာ်ထီၣ်လံနီၤ, ပဲာ်သံးအီၣ်ဒိၣ်ဒိၣ်ဆံးဆံးလဲၣ်နီၤ, ဒိၣ်ဒိၣ်ဆံးဆံးလီၤဒီး ဖီၣ်ဘၣ်တကိးဒီပုၢ်ဝဲၢ်, ဆိကမိၣ်ဘၣ်သ့ၣ်ပကန့ၢ်ညါလံဘိခံဘိ မ့ၢ်နီၤ, ထံၣ်ညါလံက့လီၤဖဲမုၢ်ကိးဘျုးဘိညါ, တမ့ၢ်ဘၣ်ပဲာ်ထီၣ်တၢ်ခါလီၤ ဝဲညါဟဲက့ၤထီၣ်လံဒီး ညါက့ၤထီၣ်ထံမုၢ် အံၤ ဒီပုၢ်ဒီဝဲၢ်ကွၢ်နီၤ ဘၣ်ခၣ်အိၣ်ဒံးအံၤ ဘၣ်ခၣ်, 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 ဘၣ်ခၣ်ဟးကံလူလၢကဆိးအံၤ, အံၤဘၣ်ခၣ်နီၤ ဒီပုၢ်ဒီဝဲၢ် ထံလီၤသ့းန့ၢ်အီၤလံ, ထါလံ, ဘၣ်ခၣ်ဘျၢဖျၢၣ်ညါနီၢ်ခုပၢ်ဧၢ, ကဖီၣ်န့ၢ်နၤနီၤ. တၢ်တိၢ်, တၢ်တိၢ်ထံလီၤသ့းန့ၢ်အီၤလံ တၢ်တတိၢ်, တိၢ်နီၤ ဒီပုၢ်ဒီဝဲၢ်, ဖီၣ်န့ၢ်ဝဲနီၢ်ခုပၢ်, ထံလီၤသ့းန့ၢ်အီၤလံဒီး, ခံတိၢ်နီၤ ဒီပုၢ်ဒီဝဲၢ်, သၢတိၢ်, လွံၢ်တိၢ်, လွံၢ်တိၢ်နီၢ်ခုပၢ်. လွံၢ်တိၢ်နီၤ ဒီပုၢ်ဒီဝဲၢ်, အဘၣ်ခၣ်လီၤ, အလၢလံဝဲဒီး အိၣ်ဒၣ်တၢ်လွံၢ်တိၢ်အံၤလီၤ, ထံၣ်နတိၢ်လီၤ, မ့ၢ်ဘၣ်ခၣ်လွံၢ်ဖျၢၣ်နီၤ ဒီပုၢ်ဒီဝဲၢ်, နီၢ်ခုပၢ်, ကၠီဒါ မၤသ့းအီထံလီၤနီၤ, တဃၣ်ဖးဒိၣ်ဖီလာ်လီၤ ထံၣ်ညါလံကံဘိခံဘိညါ ဒီပုၢ်ဒီဝဲၢ်, ညါလံဖျိလီၤနီၤ ဒီပုၢ်ဒီဝဲၢ်, မ့ၢ်ဖီၣ်လၢ အိၣ်ပၢ်ဒီးထံကျါဒီးဖီၣ်တန့ၢ်ဘၣ် အစၢ်မး, ကဒီးအိၣ်ဝဲနီၢ်ခုပၢ် အံၤထံကဒီးကံယဲၢ်, ကဒီးအိၣ် ညါလံအိၣ် ဘၣ်ခၣ်အိၣ် လီၤဒီးလီၤဝဲကယီကယီ, လၢကဆူးလၢကတဲာ်, ဘၣ်ဂီၢ်စဲးနီၤ, အံၤကဒီးဖးဒိၣ်ဘ့ၣ် ဒီပုၢ်ဒီဝဲၢ် ယကဖီၣ်န့ၢ်ဒီပုၢ်ဒီဝဲၢ်ထံၣ်နီၤ နီၢ်ခုပၢ်, ယဘၣ်ခၣ်ကစံၣ်ထီၣ်ဒီး, ကဒီးဖးဒိၣ်စံၣ်တဘ့ၣ်, တၢ ခံ သၢ, အါ, န့ၢ်လံ န့ၢ်လံ န့ၢ်လံ, ကဒီးဖးဒိၣ်နီၤ ဒီပုၢ်ဒီဝဲၢ်, ဒီးကျဲအံၤ, သးထီၣ်ကယီကယီ တမ့ၢ်ဖးဒိၣ်ပျံၤဒံးဘၣ် မ့ၢ်ဖးဒိၣ်ပျံၤဒံးဘၣ် အိၣ်အါကဲ, အိၣ် ဟဲက့ၤပာ်ညါလၢသွဲပူၤဘျီတခွ့ ပာ်ဝဲသွဲအဲၣ်, ကဒီးအိၣ်ပူၤဝဲ လူတၢ်တဃာ်လၢလၢ် ဒီပုၢ်ဒီဝဲၢ်, ညါလံကအိၣ်တဘိခံဘိဘၣ်လီၤ, ထံဒိၣ်လီၤလီၤ တၢ်တဃာ်လီၤအိၣ်တ့ၢ် အအိၣ်ဝဲဒၣ်မုၢ်, ထံၣ်တၢ်ဟိးထီၣ်မးနီၢ်ခုပၢ်, ကျံကူကျံလၢထံကျါန့ၣ်, ဒုးဒုး ယတသ့ၣ်ညါဘၣ် ယကွၢ်တဖျါ ဘၣ်ခိးဒီးလၢနဆိနၤသွဲဖဲထံလီၤလီၤဟါ, ဟါ, ဘၣ်ခိး လီၤသွဲမ့ၢ်အထံလီၤလီၤ, ကဒီးလၢဘ့ၣ်တဆံးဘၣ်ဒီး, မ့ၢ်ဧါ, အသံလံဟါ အလီၤသံသးဘၣ် သ့ၣ်ညါဘၣ်ဒီး ကွၢ်လဲၣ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 ်, အသံမးလီၤသံသးလဲၣ် ဒ်ယတဘၣ်ဘၣ်နီၤ, အလီၤသံသးမ့ၢ်ဘၣ်နီၢ်ခုပၢ်, အသံဒံးဘၣ်, အသံဒံးဘၣ်, အသံတသံနီၤ, ဒ်ကဒီးဖးဒိၣ်တဘ့ၣ်ဒီပုၢ်ဝဲၢ်နီၤ, ဘီးသ့အီၣ်ဆံးဒိးကဲဒီး ဒီပုၢ်ဝဲၢ်, ပူၣ်ဘၣ်ပူၣ်ဘၣ်, ပျၢ်ဖိဒုးလီၤသံးန့ၣ်လီၤ ကဲသ့ၣ်ဆိကမိၣ်, အခိၣ်ခါန့ၣ်ဟဲလီၤယွၤက့ၤကဲဒံး. မ့ၢ်ဘၣ်ဘၣ်ဒိးဒီးသွ့တဘ့ၣ်ဧါ ခံဘ့ၣ်ဧါနီၤ ဃုဘၣ်ဖဲအံၤ, ဖဲတၢ်လီၤမး. ပၢ်နီၤ ကုလီၤနီၤ, ကဖီလီၤ ဒီပုၢ်ဝဲၢ်နီၤ. ကုလီၤတီၢ်နီၤ. ဆိကမိၣ်ဒီး ပကညီကဒီဖိတဘ့ၣ်ခံဘ့ၣ်နီၤ. ခးဖီအံၤဃးန့ၢ်နၤဒီး, ခးဖီညၣ်န့ၣ်အံၤ, နီၢ်ဃုဘၣ်, ခးဖီအံၤဃးန့ၢ်နၤ. မ့ၢ်လံတဘိလံ. မ့ၢ်ဧါ, လဲၤလဲၤ. စီၤတွၤဘၣ် ညၣ်လံၣ်, ညၣ်လံၣ်ဖျိနီၤ, ညၣ်လံၣ်ဖျိဒီပုၢ်ဒီဝဲၢ်. ဖျိဝါဝံၤတၢ်, တၢ်ဒိးတၢ်လၣ်န့ၣ်နီၤ, ခံခိၣ်ထံဒီးမ့ၢ်နီၤ ဖီဝါဒီးခံခိၣ်ထံဒီးထံဆၢကတၢၢ်, လၢတိၢ်ဘျိသ့ၣ်ဝံၤ ဟဲကၢ်ကိးညၣ်လံၣ်ဖျိလဲၣ်နီၤ, ညၣ်လံၣ်ဖျိ, ညၣ်လံၣ်ထီဘၣ်ဖဲလီၤ. ညၣ်လံၣ်ဒိၣ် ညၣ်လံၣ်ထီအိၣ်လၢလ့ပူၤ, လၢပူၤ, တၢ်ကျါန့ၣ် အိၣ်လၢထံယီၤ. မ့ၢ်. မ့ၢ်ဒီးလံဧါ, ဝါ, ခီနီၤ ခီနီၤ, ခံဘိ ခံဘိလံနီၤ ဒီပုၢ်ဒီဝဲၢ်ဧၢ, ဝါ, တနံၤအံၤအီၣ်ဘၣ်ညၣ်လံၣ်လံနီၤ ဃုဘၣ်နီၤ. ထံဒိၣ်လီၤမး ဒီပုၢ်ဝဲၢ်နီၤ, ဖီညါဒီးထံဒိၣ်ဒီးဖးဒိၣ်နီၤ လၢမးနီၤ. ထံဒိၣ်ဖးဒိၣ်. ထံဒိၣ်ကတၢၢ်လီၤ. မူခိၣ်စူၤအနံၤန့ၣ်. အနံၤ မူခိၣ်စူၤတဘျုးနံၣ်နီၤ ဒီပုၢ်ဝဲၢ်တတီၤညါ, တၢ်အိၣ်လၢအနူ. တနံၤညါ ပကစီတနံၤညါနီၤ. စီဒီတနံၤညါ, ဘၣ်ပလဲၤဆၢအီၤ တနံၤန့ၣ် ကစီဒီပူၤထူၣ်ထူၣ်. ဟဲလီၤဒီးညၣ်လံၣ်ဝဲ ဘၣ်အိၣ်ဘျုးဘိ, ကဒီသ့ၣ်ဘၣ်အိၣ်. ဟဲကထံၣ်လီၤဘျုးဘိန့ၣ်, ဟဲကထံၣ်လီၤဖိန့ၣ် ယဘီၣ်သံးလီၤ, ဘီၣ်ဒၣ်သံးဒီး, ဘီၣ်သံးအီၤဒၣ်သံး, ထံဖျီပၢၢ်, လၢကဆူးလၢက ဆွဲ ဆွဲဖးဒိၣ်ကံတဘ့ၣ်, ညၣ်လံၣ်ဖးဒိၣ်, ညၣ်လံၣ်အီၤနီၢ်ကဘၣ်, ညၣ်လံၣ်အီၤ, မ့ၢ်ဘၣ်ဆွဲဟးက့ၤလၢနကုခိၣ်ဒူလံ, မ့ၢ်ဒီးတဘိဒီးလံ ဒီပုၢ်ဒီဝဲၢ်ဧၢ, တၢ်ဘိအသွါဒိၣ်ထီၣ်စဲးနီၢ်ကဘၣ်, မ့ၢ် ဆွဲဖးဒိၣ်ဖဲန့ၣ် ဟဲက့ၤစံၣ်ဝါနသွဲယဘၣ်အိၣ်, န့ၣ်မး, ဒိၣ်တံၢ် တၢ်မုၢ်အကဲမနုၤမုၢ်လဲၣ်. ဒုးလီၤ, ဒုးလီၤ. ဘၣ်ဃုဖးဒိၣ်တဘိ, ဒုးလီၤ, ဝါ, ဖီဒၣ်ဘၣ်ဃုဒီး, အံၤ, တၢ်တဘိညၣ်လံဖးဒိၣ်ဒီပုၢ်ဒီဝဲၢ်ဧၢ, ဒိၣ်ကတၢၢ်လီၤဝဲ, အံၤနီၢ်ကဘၣ်နဒွးကဲတၢ်လိၣ်နီၤ, နဘၣ်ပဲာ်အီၤမး, ကၠိဖိလဲၣ်, ကၠိဖိလဲၣ်နီၤ, မ့ၢ်တယံာ်ဘၣ်, အံၤ, ပှဲၤပူၤအံၤတထံၣ်တၢ်ဟဲက့ၤစံၣ်လီၤနီတမံၤမးနီၢ်ကဘၣ်, ညၣ်လံတလၢ်, ဝါ. အိၣ်လီၤ, အိၣ်လီၤဘၣ်ဆၢ, ထံၣ်လၢဃာ်ကျါကါ. ကဒီဒီးဟဲက့ၤဝါသွဲပူၤအတၢ်လၢကဒီန့ၣ်, ဝါဘၣ်. စ့အီၣ်ဝဲလီၤစဲးလီၤ. ညၣ်, မ့ၢ်ဧါ, ပဲာ်တံၢ်ထီၣ်ဒီးစဲးလီၤနီၢ်ကဘၣ်, ကဲနီၤ ဒီပုၢ်ဒီဝဲၢ် ခဲအံၤဒုးကၠီဒါသးသ့ထံလံ. ကဲ ဒီပုၢ်ဝဲၢ်နီၤ နမ့ၢ်ဟးဘီၣ်သ့အီၤထံန့ၣ်, ကပ့ၤမ့ၢ်အိၣ်က့တစဲး နမ့ၢ်ပဲာ်မ့ၢ်တ့ကစဲးန့ၣ် သ့စဲး တတ့ဘၣ်ဒံးဧါ, တတ့ဘၣ်နာ်က့လိၣ်ဘၣ် ဒီပုၢ်ဝဲၢ်သးသ့အီၤစဲး, ဒီပုၢ်ဝဲၢ်ဟးသးလံအီၤထံလၢနီၢ်ဆံးခါဒံးဒၣ်အံၤ, မၤန့ၢ်ထံသး, အကနၣ်လီၤ ဒီပုၢ်ဝဲၢ်, သးအီထံလၢခီၣ်ဖံးန့ၣ်ကနၣ်လီၤ. ဆိကမိၣ်ဒီပုၢ်ဝဲၢ်တနီၤနီၤဒီး အနီၢ်ဖိသၣ်ခါသ့ၣ်, အကဟးသးအီၣ်ဘၣ်ဒ်သိးယၤအိၣ်မး. ညါလံကိးဝဲဘိဘိဒံး, န့ၣ်ဘျုးဘိလံကဲနီၤ, န့ၣ်မူကိးဖးဒိၣ်တဘိဒီးလံဒီး, န့ၣ်မူကိးဖးဒိၣ်ထီၣ်တဘိဒီး ဖုဝဲသးဘၣ်ဃုာ်လီၤ, အဝဲတစံးထီၣ်လၢထံဘၣ်ယီယဲၢ်ဘၣ်, နထံၣ်လီၤဒ်န့ၣ်လၢၤဘၣ်လၢမိၢ်နီၤ ကဒီၣ်ဘ့ၣ် ကဒီၣ်ဘ့ၣ်, ကဒီၣ်နီၤ ကဘၣ်, ကဒီၣ်န့ၣ်, ပံတဘ့ၣ်ဒီး, ကဒီၣ်ဘ့ၣ် ကဒီၣ်မူဃုာ်တၢ်တဘ့ၣ်ဒီးဖိဒီး, လၢသ့ၣ်, ဘၣ်ကီလီၤဘၣ် ကဒီၣ်ဖးဒိၣ်, န့ၣ်, ဝါ, န့ၣ်ဒီးတဘ့ၣ်ဒီးလံ, ဒ်လီၤ, ဖးဒိၣ်, န့ၣ်, တၢ်ဘိဒီးအယၤသံ, တၢ်ဘိဒီး, ဖးဒိၣ်, ဝါ, ဖးဒိၣ်စံၣ်တဘိ, ဒီပုၢ်ဒီဝဲၢ်, န့ၣ်ဒီးတဘိဒီးလံ, န့ၣ်နီၢ်ကဘၣ်, အဝါဝဲဒၣ်, ဘၣ်, ဘၣ်, နီၢ်ဒိၣ်ပှၤခိၣ်နူာ်ကစၢ်ဝဲယဲနီၤ, မ့ၢ်ကမၢကျိဒုးထံက့ၤဝါလီၤဒီဒူၣ်ဒီး, ဝါလီၤဒီး, ဝါလီၤ, ဒိၣ်စံၣ်တဘိဒီးလံ ဒီပုၢ်ဒီဝဲၢ်ဧၢ, လၢကုပူၤန့ၣ် အသွဲပူၤန့ၣ်နီၢ်ကဘၣ်, ညါညါဟံၣ်ဘျုးဘိလံ, နီၢ်ကဘၣ်, မ့ၢ်ဒၣ်တၢ်တခါဖးဒိၣ်လိၣ်အံၤ, ထံဆါဒီးနီၤ, တၢ်တခါဖးဒိၣ်လိၣ်ဒီး ညါလံတက့ၢ်, ကဘၣ်ကလဲၤထီၣ်ဝဲဝံၤဒီး ပှဲၤဒၣ်လၢဆၢဖိကျိဒ်သိးန့ၣ်, ထံလၢညါလံက့ၤစံၣ်လီၤ, ဟဲထီၣ်ကျဲ, စံၣ်လီၤဒီးဖီစံၣ်လီၤ, ညါဖၢဘီဘိ ယစံၣ်လီၤကဒါဒီးလံနီၢ်ကဘၣ်. လၢနၢၤပၢ်, ကလၢထီၣ်ယၤသၢဒၣ်ချၢးဖိတချၢး, နီၤ. ဒီးအိၣ်နီၤဘ့ၣ်နီၤ. မ့ၢ်လၢကဒီးကဟဲထီၣ်ဒီး အိၣ်ဘၣ်, ဝါလီၤ ဟးကရီဝဲဘျီ ပဒံဧါ, သုဖီၣ်တၢ်တဘၣ်နီတမံၤ, ညၣ်အီၤ, တဒိၣ်ဘၣ်, တဒိၣ်ယီၤယီၤ, န့ၣ်ညါလံဘိဒီးလံ ဒီပုၢ်ဒီဝဲၢ်, ဒီးလိၣ်လၢနဖီၣ်စုခံခီကဒီး ယဖီၣ်စုတခီတဘၣ်တၢ်နီတမံၤ. နီၢ်ကီၢ်လၢ်, ဝါ, အံၤ ဒီပုၢ်ဒီဝဲၢ် တနံၤညါန့ၣ်ညါလံအါမး, ထံဆါဒီးနီၢ်ကဘၣ်, ထံကျဲကနးနီၤ, ထံကျဲတစိဘၣ်ဘၣ်, စိဘၣ်, ဘၣ်ဆိၣ်ဂ့ၤနီၢ်ကဘၣ်ဧၢ, ပှၤတၢ်တခါဖျၢၣ်တၢ်, နက့ၤလီၤကံၣ်အါမး. ပမ့ၢ်ဟးကဝဲၤအီၤလူၤထံဖိကျိန့ၣ် ညါလံဒိၣ်ဘၣ်, ညါလံဖျိဒုအိၣ်, န့ၣ်, ဝါ, ဒိၣ်ဘၣ်, ဒိၣ်ဘၣ်နကသ့အီၣ်သ့, ကနၣ်နီၤ, ကဲ ဒီပုၢ်ဝဲၢ် ပဆိကမိၣ်တသ့ၣ်ညါဒီး တလၢဒုတလၢဘၣ် အအိၣ်, တဲကျဲနီၤမးနီၤ, အလၢနၤလၢဘၣ်, အလၢဝဲလၢတၢ်, ဘၣ်ဝဲတိၢ်တိၢ်ပျူ, ညါလံ, န့ၣ် အီၤ, ထံအါကလၢလံ, ထံအါကလၢလံမၤသ့တကဲနီၤ, နီၤ, တဘၣ်တၢ်နီတမံၤမး, ဘၣ်ဘၣ်. ကဲ ပကပျဲလီၤက့ၤလီၤ ဒီပုၢ်ဝဲၢ်နီၤ, ပကပျဲလီၤက့ၤဒီးကျိဃီ. ကဲ ကဒီးဝဲထံဖိကျိ, နီၤနီၤ. န့ၣ်ညၣ်လံတစှၤကီးဘိဘၣ် ဒီပုၢ်ဒီဝဲၢ် ထံချၢးတချၢး တစိဘၣ်ဘၣ် ကဲနီၤ ကဲ ကဒီးဖးဒိၣ် ကဒီးဖးဒိၣ် ဒိၣ်ဖးဒိၣ်ဝဲဒိၣ်ကတၢၢ်လီၤ ဝါ မိၢ်ဃးနါ တူၢ်တၢၢ်နီၤ ဒီပုၢ်ဒီဝဲၢ် ကဒီးဘ့ၣ် တနၢ်လီၤကဒီးဘ့ၣ် မိၢ်ဃုတၢၢ်တဘ့ၣ် အမ့ၢ်အိၣ်သ့ၣ်လၢ်ကျါန့ၣ် ဆိကမိၣ်လၢသ့ၣ်လၢ်လီၤ နီၢ်ဃုပၤတၢ်ကျါ န့ၣ်တၢ်ဖိပြံဖိပြီန့ၣ် တစှၤကီးဘၣ်နီၢ်ဃုပၤဧၢ လွံၢ်ဘိညါ ညၣ်ထံချၢးချၢးနီၤ ဒီပုၢ်ဒီဝဲၢ် ထံချၢးချၢးလီၤ ဒီပုၢ်ဝဲၢ်န့ၣ် ညၣ်ဖးဒိၣ် ညၣ်လံတဘျုးဘိနီၤ ညၣ်လံဖးဒိၣ်ကၠံခံဘိ ခံဘိသၢဘိညါ သူတဘိဘီတဘိနီၤ အိၣ်ဒံးတဘိဒံး ဘိယ ညၣ်လံတဘိခံဘိ ညၣ်လံကစံၣ်ထီၣ် မ့ၢ်စံၣ်ထီၣ်ဒုးနဒူယၤနီၤ ဒူဘၣ် ညၣ်လံသၢဘိ လွံၢ်ဘိ ယဲၢ်ဘိ ဃုဘိ နွံဘိ ဃိးဘိ ညၣ်လံဃိးဘိညါ ဒီပုၢ်ဒီဝဲၢ် ဃိးဘိညါနီၢ်ဃုပၤ ထံဆၣ်လီၤ န့ၣ်ဒ်ပန့ၢ်အါထီၣ်ယီၤယီၤလံနီၤ ဒီပုၢ်ဝဲၢ်ကွၢ်နီၤ အါထီၣ်ကယီကယီလံ ဘ့ၣ်ဖိညၣ်ဖိနီၤ ပှၤဂ့ၤနီၤ ပှၤဂ့ၤဝဲ ညၣ်လံဖးဒိၣ် ဒီပုၢ်ဒီဝဲၢ် တနံၤညါဒုး ဘၣ်တၢ်မူနီၤ နီၢ်ဃုပၤနီၤ သးခုမးနီၤ သးခုဝဲ တနံၤညါပအီၣ်ဘၣ်ဒ်ညၣ်လံနီၤ ဒီပုၢ်ဝဲၢ်နီၤ တၢ်ဖဲကၠီၤသွဲခံဘ့ၣ်ညါ ခံဂၤပတီၢ်ကၢ် ဝဲဂၤပျဲဂၤပျဲ ဆိကမိၣ်ပကလဲၤဟဲဒ်အီၤလၢဆၢဖိကျိလီၤမး ဒီပုၢ်ဝဲၢ် ပဟဲထီၣ်ဘျီဒီး ဘၣ်ကျဲဒံးဧါ ဘၣ်ကျဲလီၤ ထံညၣ်လံအိၣ်လၢခိခိၣ် ခိခိၣ်တမ့ၢ်ဘၣ် မ့ၢ်ကဲထံနံၤလၢဝဲက့ၤလီၤစံၣ်ဖဲ တၢ်တခါဖျၢၣ်ထံဒုလီၤ ဆိကမိၣ်ဒီးကွၢ်တၢ်လၢဟီဒီး ထံဖးလဲၢ်ကဒီး လၢတီၤထံယီၤကဲး လၢတီၤထံဖးလဲၢ်ကဒီး ဘီးသံးအီၣ်ကသ့မး ဘီးသံးအီၣ်ဒီးလိညါယမးနီၤ အီၣ်ဘၣ်ယ မ့မ့ၢ်ဘီးသံးဘၣ်စးအီၣ်လၢတၢ်တလိၣ်န့ၣ်ဒီး ပဘၣ်ပဲာ်ထီမးနီၤ ဒီးပကန့ၢ်အီၣ်ကဒီးဒီးအါ ဆိကမိၣ် ထံနံၤယဒီးကဒီးထီ တန့ၢ်ဘီးသံးဖဲန့ၣ် ဘီးသံးဖဲဖျၢၣ်ဖိလီၤ တနါလီၤ တၢ်လိၣ်သ့ၣ်နဘီးသံးဘၣ်ညီလီၤန့ၣ် အအိၣ်ဒီးလၢဘ့ၣ်ပှၤဘ့ၣ်လီၤန့ၣ် တၢ်ကျးပဲ ပလဲၤဟီလၢထး ကဲပလဲၤထီၣ်ဘၣ်တကိးဒီး ဒီပုၢ်ဝဲၢ်နီၤ ဆိကမိၣ်ပကလဲၤထီၣ်ဝံၤဒၣ်လၢထံဖိကျိထံဃီလီၤ ဒီပုၢ်ဝဲၢ်နီၤ လဲၤထီၣ်ဝံၤဘၣ်တကိး ကဲ ဒီပုၢ်ဝဲၢ်နီၤ ပဟဲထီၣ်တုၤလၢဆၢဖိကျိလံနီၤ ထံဖိကျိလံတပျဲညါ ဆိကမိၣ်ပကထီၣ်ကဝဲဖဲထံဖိကျိတဘိအံၤမးနီၤ ဘျီပကဒဲးအီၣ်ဒီးတၢ်ဒိးတၢ်လၣ်နီၤ သွံၣ်ဘိဧါ သွံၣ်ဖးအံၣ်ဧါ ပှၤဝါမး ဒီပုၢ်ဝဲၢ်ပကန့ၢ်အီၣ် န့ၢ်အီၣ်သွံၣ်ဘိဝဲခံဘိ အီၣ်ဘၣ်သွံၣ်ဘိဒီးလံတနံၤညါ ဒီပုၢ်ဒီဝဲၢ် တၢ်တခါကျါလၢဆိကမိၣ်ကဒီးဝဲ ဘၣ်နီၢ်ခုဘၣ် သ့ၣ်ညါဘၣ် တၢ်တဃိတဃာ်ဘၢဘၢဒီး ကြၢးမးလၢကဒီးအိၣ်မး မ့ၢ်ဒွးလၢ မ့ၢ်ဖျိကျိန့ၣ် အဝဲဒၣ်တၢ်တဃာ်မ့ၢ်န့ၣ် ကဒီးအိၣ် ဘၣ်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  ဝါ န့ၣ်တဘ့ၣ်နီၤ တသွါဘၣ် ဒီပုၢ်ဝဲၢ်ထံဖိကျိကျဲ ကဒီးတသွါနီၤ ခံဘ့ၣ်နီၤ သၢဘ့ၣ်မး သူမး ဝါ ဘၣ်သၢဘ့ၣ်ဒီပုၢ်ဝဲၢ် ဘၣ်သၢဘ့ၣ်ဒီပုၢ်ဒီဝဲၢ် ကဲ ဘၣ်ကဒီးလံနီၤ ပဟဲထီၣ်ဒဲးအီၣ်လိာ်တၢ်ဒိးလၢကျဲနီၤ ဒီပုၢ်ဝဲၢ် တမ့ၢ်ဒိဟ့ၣ်ဘၣ်ဒီပုၢ်ဝဲၢ်ဘၣ်နီၤ လၢဒီပုၢ်ဝဲၢ် ပဟဲထီၣ်ဒဲးအီၣ်နီၢ်တူၢ်ပျိလူကျဲ ပာ်လီၤလၢ ညၣ်ကျါ မ့ၢ်န့ၢ်ဒီးညၣ်လံတနီၤလံနီၤ ပဟဲထီၣ်န့ၢ်လၢကျဲန့ၣ် ဖဲဘီးသံးအီၣ်ထံဒီပုၢ်ဝဲၢ် န့ၢ်ဒီးကဒီးနီၤ ကဒီးတအါဘၣ်နီၤ သၢဘ့ၣ်လီၤဒီပုၢ်ဝဲၢ်နီၤ ပထီၣ်ဝဲဒီး ကဲ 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 ထံဖိကျိကဝဲၢ်မုာ်ဒီး အဝဲတလဲၤဘၣ်ဒံး ဒ်ဘီခီဘ့ၣ်ပြံဘၣ်နီၤ အိၣ်လီၤနီၤ န့ၣ် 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 ကရီးကဲ ဖးဒိၣ် ဖးဒိၣ် ဘၣ်ကရီးကလီၤ ဖးဒိၣ် န့ၣ် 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 ယၤ ယၤ ဒီပုၢ်ဝဲၢ် န့ၣ် န့ၣ် အူ ဖးဒိၣ်ကံၣ်တဘ့ၣ် နီၢ်ကဘၣ် ဖးဒိၣ်ကံၣ်တဘ့ၣ်ဒီး အကံၣ်ဝဲ ဒ်ဘီခီနီၤ ဒ်ဘီခီနီၤ ထံၣ်လၢ ထံဝဲဖးဒိၣ်ကံၣ်တဘ့ၣ် ပှၤဒီး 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 ဒ်ဘီခီတဘ့ၣ် ဒီပုၢ်ဝဲၢ် ဘၣ်ခးအိၣ်ဒီးတၢ်လၢ မူခိၣ်စူၤဖးဒိၣ်လၢမူ ထံထီၣ်ဝဲ ခိၣ်မီၤဝဲ ဒီပုၢ်ဝဲၢ်နီၤ ပန့ၢ်ဒ်ဘီခီဖးဒိၣ်တဘ့ၣ်နီၤ ဖးဒိၣ်ကံၣ် ပတန့ၢ်လၢဒ်ဘီခီဘၣ်တမီၢ်ဒံးဘၣ်နီၤ ပဟးဝဲဒၣ်နီၤလၢမူနီၤ ဒ်ဘီခီဖးဒိၣ်တဘ့ၣ်ဒ် ဒီပုၢ်ဝဲၢ် ယထံၣ်အဝဲဒၣ်တၢ်လၢကျဲလၢဘၣ်ဒီးကိးဒီးဘၣ်ခး ဒီပုၢ်ဝဲၢ် ဘၣ် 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 သွါယဲၢ်မးနီၤ ဒီးသူသူလၢနီၤ ဖးဒိၣ်ညါယဲၢ်နီၤ ဘၣ် ဘၣ် ဒီပုၢ်ဝဲၢ် ဘၣ် ဘၣ်တအါအါဘၣ်နီၤ တသွါဘၣ် ဒီပုၢ်ဝဲၢ် လၢ ဒီပုၢ်ဝဲၢ်နီၤ သွါဒိၣ်ဒိၣ်ဘၣ်နီၤ, ဘၣ်ယဲၢ်နီၤ, ဘၣ်ဒီး, လၢဆးဒုးဆိကမိၣ်တနံၤညါဒီးအီၣ်ဂီၢ်တကနံၤ, မ့ၢ်နီၤ, ပှၤကတၢၢ်တကညါလံအိၣ်ဖးက့ၤ, ဒီးကဒီၣ်ဘျုးဒိၣ်ယဲၢ် မ့မ့ၢ်နခိၣ်ပျံၤန့ၣ် ဝဲဃုညီညါ, လၢဒိၣ်, ဝါလီၤပျံၤဘၣ်ဘၣ်ဒီပုၢ်ဝဲၢ်နီၤ, လၢမ့မ့ၢ်လၢဖိပျံၤန့ၣ် ဝဲအီၣ်ညီအစုန့ၣ် ဝါလီၤပျံၤဒၣ်, ဘၣ်မ့ၢ်ဘ့ၣ်ခံဘ့ၣ်, လၢဒိၣ်ယီယီညါမ့ၢ်နီၤ, ဘၣ်ဘၣ်ဒီပုၢ်ဝဲၢ်, အီၣ်ဘၣ်အီၣ်ဘၣ်ဘၣ်ဒီး ကနါနီၤ, ဘၣ်တအါဘ့ၣ်ဘၣ်, လၢဆးလၢဆးဒုးထံချၢအီၤဒံးလိၣ်ဘၣ်, လၢတၢ်ပျီပျီလၢညါဖဲဝဲအခါန့ၣ် ဆိကမိၣ်န့ၣ်, ဝဲန့ၣ်, ဝဲကဒီးဘၣ်ဒီးလၢခုဝဲဒၣ်နီၤ, ဆးလီၤ, တၢ်ပျီပျီခါန့ၣ် ပဆိကမိၣ်ဒုး, သးယၣ်ကဲးမးခါနီၤ, တၢ်တလိၣ်ဒုး ဘီခါဖးဒိၣ်န့ၣ်မ့ၢ်, မ့ၢ်, သးဒၢနီၤခုဘၣ်, ဘီခါ မ့ၢ်ဘၣ်ယၤဘၣ်ခါလိယၤတဘၣ်ဘၣ်နီၤ, ဘၣ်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 , မ့ၢ်, ဘၣ်ခါဖးဒိၣ်ဒီပုၢ်ဝဲၢ်, ကဒီလဲၤလဲၤ, ကဒီလဲၤလဲၤဘၣ်လဲၤလဲၤဒီပုၢ်ဝဲၢ်, လီၤတံၢ်, ဘၣ်ဒုးအိၣ်ဒံးမ့ၢ် ဆိကမိၣ်လၢာ်လံဒီး, ယၤလၢမ့ၢ်, ဘၣ်ခါဘၣ်ခါဒီပုၢ်ဝဲၢ်, တၢ်သွါမးနီၤခုဘၣ်နီၤ, တၢ်သွါမး, ဘၣ်လဲၣ်, ဖျၢၣ်ဖျၢၣ်သွါမး, ဖျၢၣ်ဖျၢၣ်ဖးဒိၣ်ဒီပုၢ်ဝဲၢ်နီၤ, ဝဲ ဖးဒိၣ်နီၤ, ကဒီသ့ၣ်ဘၣ်ယဲၢ်နီၤ ဒီပုၢ်ဝဲၢ်နီၤ, လဲၤလဲၤလဲၤ, ဒီးကနၣ်နီၤ, ထံဆါလီၤနီၤ, ဒီးတၢ်ဒိၣ်မး, ပြံကျါန့ၣ် ပျၢ်လီၤယံၤ, ဘၣ်ခါဘၣ်ခါဒီပုၢ်ဝဲၢ်ဘၣ်ခါ, ဆိကမိၣ်ဘၣ်ခါလဲၤလံဘၣ်ခါအိၣ်ဒံးမ့ၢ်, ကဒီဘၣ်နီၤဒီပုၢ်ဝဲၢ်, ထံဆါလီၤ, ဆိကမိၣ်ဘၣ်သ့ၣ်သ့ၣ်ပကန့ၢ်ဒီးဘၣ်ခါနီၤ, ပျၢ်လီၤယံၤနီၤခုဘၣ်, ဘၣ်ပျၢ်ဝဲနီၤဆံး, ပကတရီအသ့ၣ်ဒီးနီၤ, လီၤလီၤလီၤ, ဆိကမိၣ်န့ၣ်ဘၣ်ခါကဘၣ်က့ၤဆူလဲၣ်လဲၣ်နီၤ. ကဲဘၣ်ခါတဘၣ်လၢမုၢ် ဘၣ်ပျၢ်ဒံး, ဘၣ်ဒံး, ဒီးတၢ်ပြံတၢ်ဒုး ကွၢ်ဒီပုၢ်ဝဲၢ်, ဝဲဘူၣ်ဖျါဘၣ်ဟီ, မ့ၢ်ဘၣ်တၢ်ဒုးဖးဒိၣ်, ဒီးဝဲအဝဲညိလီၤတၢ်တဘၣ်ဘၣ် ထံလီၤက့ၤလၢထံကျါ, တဲလၢတၢ်တြီလီၤယဲ, အဝဲဟဲထီၣ်ပှၢ်လီၤ ကဒီးဟဲထီၣ်ပှၢ်ဘၣ်ခါနီၤ, ဘၣ်ခါအိၣ်ဒီးတၢ်ကစီၣ်က့, သွဲတုၤလီၤ, သွဲတုၤလီၤဘၣ်တပၤ, တၢ်ကရီလီၤဘၣ်ခါအိၣ်လံ, စံၣ်ဝဲဖးယံာ်ဒံး, ညၣ်လဲၤလဲၤကဒီးလဲၤလဲၤက, မ့ၢ် ဘၣ်လၢညၣ်မးဒီပုၢ်ဝဲၢ်တဖျၢၣ်ညါ ညၣ်ပၢၢ်ဘီလၢအဒိၣ်ကျါ, မၤအီၣ်ဘျ့လီၤနီၤ အဝဲဒၣ်ကျါဒုး အနီၢ်ဒိၣ်ထီၣ်လံနီၤ, ကနၣ်, ဘၣ်ညၣ်ပၢၢ်ဘီဖိဒီပုၢ်ဝဲၢ်, ဆိကမိၣ်လၢကဒီးဟီဒီးအပ့ၤဒီး, အသွါထီၣ်ဝဲကဲးဝဲတၢ်, ကနၣ်နီၤ, ဆိကမိၣ်လၢကဒီး, ကဒီးတဘၣ်, ဒီးမုၢ်ကိးထံယံာ်မးတဘၣ်, ဒီးလၢစါဒၣ်, ဘၣ်ဘၣ်နီၤ, ဘၣ်ညၣ် ဘၣ်ခါတဘၣ်လၢ ထီၣ်လီၤဆူဘၣ်ယၤ, ဘၣ်ထီၣ်လၢခါ, ဝဲပၠးဘၣ်ခါ ဘၣ်ခါအိၣ်ဒီးမုၢ်ကိး တဘၣ်လၢ, ထီၣ်လီၤလၢခါဝဲဒီး, ခါဒီး, ဆိကမိၣ်န့ၣ်မး, က့ၤလၢပီထံထံမ့ၢ်တလၢဒံးဘၣ်ဒီးကဘၣ်အိၣ် ပှၤဝဲဒၣ်, ကဘၣ်အိၣ်တကိးလီၤ, မတူၢ်လဲၤလဲၤ, ဖးဒိၣ်, ဒီးဖးဒိၣ်နီၤ, အိၣ်ဒီးနီၤခုဘၣ်, ဒီးဖးဒိၣ်နီၤ, ကနၣ်လီၤဒီပုၢ်ဝဲၢ်တၢ်ကျါဒုး ဖးဘ့ၣ်ဘ့ၣ်ဖးဒိၣ်က့, နီၤ, ဝဲကဆးညါလီၤမး, ညၣ်ပၢၢ်ဘီဖိ, အိၣ်ဒၣ်ဝဲညၣ်ပၢၢ်ဘီကျါ, လၢကဒီးဘၣ်ဘျုးညါ, ထံဆးလီၤဒီပုၢ်ဝဲၢ်, ထံဆး ထံဆး, အီၣ်ဘၣ်လံ အီၣ်ဘၣ်လံ, ဝဲဒၣ်မုာ်မးနီၤ, အီၣ်ဘၣ်ကဒီး, ဝဲဒၣ်မုာ်တဝါဒီပုၢ်ဝဲၢ်, ဝဲဘၣ်တကိး, မူခိၣ်ကိၢ်ကိၢ်စူၤစူၤလီၤတနံၤညါဒီပုၢ်ဝဲၢ်, ဘၣ်လွံၢ်ဘ့ၣ်လီၤမး ဘၣ်ဒိးန့ၣ်နၤ, ဝ့ၢ်, ဒီးဝဲအညီဝဲဒၣ် ကဒီးဖးဒိၣ်, မ့ၢ်အီၤ, ကဒီးလၢဒၣ်, ဘၣ်ဘျါလီၤ, ပနၢညါလံဘျုးဘိလံထံဧါ, မ့ၢ်နၢညါလံဘၣ်ဒီးပဟံးအီၣ်ဃုာ်လဲၣ်ဒီပုၢ်ဝဲၢ်, ဘၣ်ခါဘၣ်ခါ, ကဒီကဒီ, ကဒီကဒီ, ဘၣ်ခါသ့ဘၣ်ယဲနီၤ, ဘၣ်ခါတကျးအီၣ်သ့, ဒိၣ်ထီၣ်ကယီကယီလံထံဧါ, ဘၣ်ခါလၢဖျၢၣ်ဖးဒိၣ်, ဒီးကဒီယဲဒီပုၢ်ဝဲၢ်နီၤ, ဘၣ်ခါဖးဒိၣ်ယဲ, ကဒီလၢတဘ့ၣ်လီၤသံသး, တဘ့ၣ်ဒုးဝဲလီၤသံသးသ့, အလီၤသံလၢသးဝဲ ဘၣ်ခါဘၣ်ကဒီဘၣ်နီၤဒီပုၢ်ဝဲၢ်နီၤ, ယနါလီၤလၢပျဲၢ်နဖီလာ်, နီၢ်ကမိၣ်နီၤ, ထံဆးထံဆး, အကအိၣ်ဒံးဘၣ်ဒီး, ကအိၣ်ဒံး, ဖးဒိၣ်ဘျၣ်တ့လီၤနီၤ, အတ့လီၤ, တၢ်ဝဲဒီးဆူၣ်ဘၣ်နီၢ်ကဘၣ်, တၢ်ဖးဒိၣ်ဘျၣ်ခီၣ်ထံးဘၣ်ခါလဲၣ်လဲၣ်, ဝဲဟးစံၣ်တရံးဒၣ်ဒီးနီၢ်ကဘၣ်, ဘၣ်လီၤဒီး ဘျးလဲၤကၢလၢခိခိၣ်, အဝဲလီၤသုးပူၤတမုာ်, ဝဲလီၤ, ဝဲလီၤ, ဝဲလီၤလၢ, ဖျၢၣ်လီၤ, လၢခံဖျၢၣ် ဖးဒိၣ်ခိးဖျၢၣ်ဒဲးလီၤ, ဘၣ်ခါဝံၤ, ဝံၤ, ဝဲလီၤမးတဝဲ, ဘၣ်ခါတအိၣ်, ဝဲလၢဆွဲတဘ့ၣ်, ဝဲမ့ၢ်ပူၤတီၤပူၤတီၤလဲၣ်, ပှၤပှၤ, မ့ၢ်ဆွဲတဘ့ၣ်လီၤသ့, ဒီးကဒီဖးဒိၣ်တဘ့ၣ်ထံမုၢ်ကီး, တဝဲသွဲပူၤမး, ကဒီန့ၣ်အစးမး, ပှၤတဲမ့ၢ်ခိၣ်နူာ်လီၤကဒီ, ခိၣ်နူာ်လီၤကဒီဒီး ဆိကမိၣ်တစးဘၣ် မ့ၢ်ဝဲစံးဘၣ်စးဂ့ၤဒီး, ဘၣ်နီၢ်ကဘၣ်, မူခိၣ်တုၤဖးဒိၣ်လံ ဖဲညါဒီပုၢ်ဒီဝဲၢ်, လၢတၢ်ဖိတၢ်လံၤအီၤယၤတဘၣ်ဘၣ်, ဆွဲကဒီး, တၢ်ညါပၢဘီဖိ, တၢ်ညါပၢဘီနၤပျၢ်န့ၣ် ဖဲလဲၣ်ဒိၣ်ဘၣ်, ကဒီတဘၣ်အီၤနီၢ်ကဘၣ်, ယၤတဘၣ်, ဘၣ်တဘ့ၣ်, ဘၣ်တဘ့ၣ်, ဘၣ်တအါနီၤ, အဆံး အဘၣ်ဆံး ပလၢ်လီၤက့ၤနီၤ, အိၣ်ဒိၣ်ဒၣ်ဝဲ, အဒိၣ်န့ၣ်ဘၣ်ဒီးတၢ်ကဆူးဝဲဒီးပဝဲ, ပှၤတၢ်ဖျါဒ်ဆၢဖးအံၤဝဲဒီး, မ့ၢ်ဧါ, နတူၢ်ဘျိဒီးတစဲးဒ်ယဲနီၤ, နတူၢ်ဘျိဒီးတစဲးတမံၤဝဲ, ညါလံဘျီဒီးကဒီးတစဲးတမံၤ ဘၣ်နီၢ်ကဘၣ်, ဘၣ်အီၤ, ဘၣ်ဘၣ်, ဘၣ်ခွဲး, ယထီၣ်ဝဲဒီးဆူၣ်ဘၣ်နီၤ, ဝဲဒီး, ပှၤတၢ်ကမူလီၤနီၤ, တၢ်ကမူကဖဲမ့ၢ် ကဒီထီၣ်မ့ၢ်, မ့မ့ၢ်ထံကျိနီၢ်ဒိၣ်န့ၣ်နီၤ, ထံကျိဖိယၤဝဲအိၣ်တအါဘၣ်တဘိ, အိၣ်တအိၣ်ယဲ, ဘၣ်ယဲ, တသ့ၣ်နီၣ်ဘ့ၣ်လီၤ, ဘၣ်နီၣ်ဘ့ၣ်ဘၣ်, ဘၣ်ဘၣ်ပျဲလီၤ, ဘၣ်မ့ၢ်, ဝဲ, ဒီဒူၣ်ဒီး, ဝါ, ထံဆးလီၤဒီပုၢ်ဝဲၢ်, နီၢ်ဒိၣ်မုၢ်ကွၢ်လီၤသံသး, ကဒီမ့ၢ်လီၤသံသးကဲလီၤ, နမ့ၢ်ဖီထီၣ်မးဝဲပ့ၤဒီး, ထံဘ့ၣ်နီၤ, တနါဒီး, ဝဲလၢတဘ့ၣ်တနါ, ဒိၣ်နီၢ်မုၢ်ဒီး, အဘၣ်ဘျုးဘ့ၣ်ဒီး, မ့ၢ်အီၤ ပှၤအီၤဒ်လီၤ, ကနီၣ်ဘ့ၣ်လၢမုၢ်နီၤ, ဖဲအံၤတဒါထံၣ်ညါလံနီၤ ဒီပုၢ်ဒီဝဲၢ်. ယၤ, ဖးဒိၣ်, ဖးဒိၣ်တံၢ်, မ့ၢ်ဒီးလံ ဒီပုၢ်ဒီဝဲၢ်ဧၢ, ကစံၣ်ထီၣ်ခံဘိညါနီၤ ဒီပုၢ်ဝဲၢ်နီၤ ပန့ၢ်တဘိလီၤ. သးကဲလံနီၤ ဃုပှၤန့ၢ်တဘိ, အစးမးညါလံကျဲ, ဘၣ်ဘ့ၣ်သံဝဲ, ဘ့ၣ်သံဘၣ်ဝဲထီၣ်ကု, ပကစံၣ်လီၤလၢတီၤန့ၣ်ဟးပကမး, စံၣ်လီၤလံကါ, ဝဲမုၢ်လ့ခါထံးဒဲး, တၢ်ဝဲကိးခီ စ့န့ၢ်နၤနီၢ်လီၤဝဲလဲၣ်နီၤ, ဘၣ်န့ၣ်, ဆူဘၣ်ဒီးနီၤ. ဘၣ်ဘိဒီးလံ, မနုၤလီၤ, ညါလံ, ဝါ, တၢ်တဘိဒီး ဟ့ၣ်ကွၢ်ဘၣ် ဟ့ၣ်ကွၢ်ဒီပုၢ်ဒီဝဲၢ်, လၢလၢဒီပုၢ်ဝဲၢ်နီၤ, ဘၣ်တဘိဒီးလံ, အလီၢ်ဂီၢ်ဆံးဒီးနီၤ, ညါလံ ညါလံ, မ့ၢ်အီၣ်အီၣ်သ့မး တၢ်ဝဲဘျါလီၤကဒါက့ၤ အိၣ်ဒိၣ်ထီၣ်ဒၣ်ဝဲ, လၢခံလၢလာ်ပဟဲဃုအီၣ်ဘၣ်ဒံးမး, ပဟဲဃုအီၣ်ဘၣ်ဒံး ဒီပုၢ်ဝဲၢ် သၣ်ကဟဲဃုအီၣ်ဘၣ်ဒံး, ပှၤလၢပကန့ၢ်တဂၤလီၤဝဲ မ့ၢ်ဒိ, မ့ၢ်န့ၢ်ဘၣ်ဒီး အိၣ်အါထီၣ်ဒီးဝဲတဖုတဖိန့ၣ်, ဘၣ်တီဒါ, ဟးကဝဲအီၣ်ဆွဲကဒီးမုာ်မး ဒီပုၢ်ဒီဝဲၢ်ဧၢ, အီၣ်ဘၣ်ဒီးဟီတအီၣ်နီၢ်ခုပၢ်နီၤ, ကဒီးဒီပုၢ်ဝဲၢ်နီၤ, အီၣ်ဘၣ်တအီၣ်န့ၣ်, ဝါ, မ့ၢ်လီၤတဘ့ၣ်ဒီးလံ, ကဒီးကဒီး, ကဒီးအိၣ်ဝဲဒီပုၢ်ဝဲၢ် ပူၤဘ့ၣ်ပူၤဘ့ၣ်ပူၤဘ့ၣ်နီၤ, ဘၣ်ခံဘ့ၣ်လီၤ ဒီပုၢ်ဝဲၢ်တဝီညါ, ဘၣ်ခံဘ့ၣ် န့ၣ်, တၢ်လီၤ တၢ်ဘၣ်ညါလံတဘိဒီးလံနီၤ, ဝါ, နီၢ်ကီၢ်တၢ်လၢ်, ညါလံဆံး, ယဆိကမိၣ်သးလၢညါလံဖးဒိၣ်, ပကွၢ်နီၤ ကဘၣ်ညိထီၣ်ဒီပုၢ်ဝဲၢ်, ပတူ, ညါလံဒီး ဆိကမိၣ်လၢကဒီး, ညါလံဘိလဲၣ်ဘၣ်ဒီး, ဘၣ်ဒီးညါလံလီၤလံနီၤ, ဆိကမိၣ်သးဝဲန့ၣ်ညါလံဖးဒိၣ်ဒီးလံဧါဒီးနီၢ်ခုပၢ်, ဆိကမိၣ်တၢ် နတဲလၢညါလံဒီး နတတဲလၢညါလံဖိ, ဒီးညါလံ ဖိအမိၢ်အပၢ်ကဲညါလံဒံးဖီဖီ, ဝဲလၢခံဘၣ်ပူၤလီၤ, ဘၣ်သ့ၣ်သ့ၣ်ဘၣ်နီၢ်ခုပၢ်နီၤ, တဲလၢအံၤလဲၤလဲၤလီၤဘၣ်ဖိ, ဒီး, တဲလၢအံၤလဲၤလဲၤဒီး, ဒီးမ့ၢ်လၢကဒီးကဟဲ, ဟဲ ညါလံဘိ အမ့ၢ်ဖျါဝံၤလီၤ ညါလံဖးဒိၣ်ဘိ, မ့ၢ်ဧါ, အိၣ်ကဲအံၤလံ, ဆိကမိၣ်မ့ၢ်ဖျါမ့ၢ်ဝဲန့ၣ် ညါလံဖးဒိၣ်တဘိ, ဆိကမိၣ်သးလၢယကတရီဃီ, ဟဲ, ဖိနုာ်လီၤတိစဲးလီၤ, ဖိနုာ်, လူၤကဒီးခံချုး, မ့ၢ်ဧါ, ဘၣ်ညါလံဘိန့ၣ် စံၣ်အီၤလၢထံယီၤန့ၣ်, ပှၤပျဲလၢကဒီးဘၣ်ညါန့ၣ်ဟီ, ကဲ ယမ့ၢ်ဖျါဆိဝံၤလီၤ, တန့ၢ်ဘၣ်နီၢ်ခုပၢ်, ကဒီးန့ၣ် ထံတကူယဲၢ်ဒီးတဝၢ်အီၤ, ကဒီးကလးဆှါလံ ဘၣ်, ဘၣ်, ဘၣ်ညါလံဘိလံဒီး ပဝဲလီၤတံၢ်ဖဲ, မ့ၢ်ဧါ, ညါလံဖိဆံးဒီးလံ, ကွၢ်န့ၣ်, နီၢ်ခုပၢ် ဆိကမိၣ်သးလၢတဲတၢ်ဖးဒိၣ်ဘိန့ၣ်ဟီ, တၢ်တဘိလဲၤတံၢ်တဟူလီၤန့ၣ်, လဲၤလဲၤတၢ်တဘိဆံးဒီးကစဲး, မုၢ်ကီၢ်တဘိန့ၣ်ဒိၣ်နီၤဒီးပှဲၤ, မ့ၢ်လၢစံၣ်ကီၢ်ဘိန့ၣ်ဘၣ်ဒီးကဲအမိၢ်ပှၢ်, လဲၤဒီးပှဲၤလဲၤတဘိန့ၣ် ကဘၣ်သ့ၣ်ဒီးပှဲၤကွၢ်ဖျါဘၣ်သ့ၣ်, ညါအံၤဖျိလဲၣ်, လၢလီၤကဲနီၢ်ခု, ဟီဝဲဆူဘၣ်ယၤ, သ့ၣ်ပူၤပူၤယီၤကျဲဒံးဧါ, သ့ၣ်ညါဘၣ်ဒီး, ဟဲဂၤမးမးလီၤ. ဒီပုၢ်ဝဲၢ်နီၤ အဝဲဒီပုၢ်ဝဲၢ်တၢ်န့ၢ်အီၣ်တကဲးဖိလံက့နီၤ လိမ့ၢ်နီၤ, လီၤတုၤလၢသွဲဘိကျါလံက့ ဒီပုၢ်ဝဲၢ်, န့ၣ်ဒီပုၢ်ဝဲၢ် န့ၢ်အီၣ်တကဲးဖိလံ, အအါလံက့မ့ၢ်နီၤ ကမိၢ်နီၤ, ပပူညါမ့ၢ်နီၤ, ကဲ ပကက့ၤလူလီၤဟ့ၣ်ကွၢ်ဒီပုၢ်ဝဲၢ်လၢဒဲနီၤ ခဲကိးနီၤ, ပကလဲၤထီၣ်ဒဲးအီၣ်သွဲဘိဖဲနီၤ ဒီပုၢ်ဝဲၢ်နီၤ, ပထီၣ်ဒဲးအီၣ်သွဲဘိလီၤ ပဟဲက့ၤလီၤဒဲးအီၣ်သွဲဘၣ်အံၤဘၣ်တကိးဒီး, ဝံၤလီၤမးပက့ၤတဲအီၤဘၣ်တကိး, တၢ်သံဒၣ်ယတဲလံတဲအါတထီၣ်လီၤ. မၤလီၤဖဲလီၤဒီး, ကဲလီၤမုၢ်နၤနီၤ ထူ, လီၤတဲကျဲကဲနၤ, မၤတၢ်အါဖဲ တနၤဒီး, ဘၣ်ကူညါမုၢ်, တၢ်လီၢ်ကဒီလဲၤလဲၤမုၢ်. သွဲဘိ သွဲဘိ ဟဲတုၤလၢသွဲဘိကျါလံ ဒီပုၢ်ဒီဝဲၢ်, မ့ၢ်သွဲဘိကအိၣ်ယၤနီၢ်ခိဘၣ်, ဒီးအါရၣ်နီၢ်, အဝဲဒၣ်တၢ်လီၢ်ကဲးဒီးမုၢ်, ဝဲဒၣ်ပြံနီၤ ပြံလၢပျၢ်လီၤန့ၣ်, တၢ်သ့ၣ်ဆးဒီးဝဲ တဒါကဝဲအီၣ်ကဒီဖးဒိၣ်နီၤ ဒီပုၢ်ဒီဝဲၢ်. မ့ၢ်ဧါ, လၢလၢဒီပုၢ်ဝဲၢ်နီၤ, တၢ်လၢဘ့ၣ်ဆ့နီၤ, လၢတဘ့ၣ်ဟ့ၣ်ဖးဒိၣ်, ဖးပ့ၤဒီး, ဘၣ်ဘ့ၣ်သံအီၤ, ဖးဒိၣ်ဒီပုၢ်ဝဲၢ် တဒဲးအီၣ်သွဲဘိနီၤ. လၢထံလီၤဆံးခီၣ်ထံး, မ့ၢ် အဘၣ်အီၤ. မူခိၣ်စူၤဒိၣ်, မ့ၢ် လ့ကပၤနီၤ ဒီပုၢ်ဒီဝဲၢ်. မူခိၣ်စူၤဖးဒိၣ်ဒီပုၢ်ဝဲၢ်, တၢ်ခိၣ်လီၤဘီဟဲလီၤ, မူခိၣ်စူၤတၢ်ခိၣ် တၢ်ခိၣ်လီၤနီၤ, န့ၣ်သွဲဘိလဲၤလဲၤဒီပုၢ်ဝဲၢ် ကွၢ်ကွၢ်သွဲဘိလဲၤလဲၤ တၢ် မူခိၣ်စူၤတၢ်ကိၢ်လီၤနီၤ ဒီပုၢ်ဒီဝဲၢ်. သွဲဘိဒီဒူၣ် သွဲဘိဒီဒူၣ် လၢတၢ်တဖၣ်န့ၣ်ဒီဒူၣ်ဒီပုၢ်ဝဲၢ်, လၢတၢ်ဖီခိၣ်တဆူမိၢ်ဒီဒူၣ်ဒီမ့ၢ်နီၤ. တဲအဖဲအခီၣ်ထံးလဲၣ်နီၤ. တၢ်ဖီခိၣ်ကျါထီၣ်သ့ဘၣ်ဒီပုၢ်ဝဲၢ်, ပထီၣ်န့ၢ်ဆူၣ်တထီၣ်သ့, ကဘီဖဲတၢ်ကဘၣ်ဖဲထီၣ်သ့ထီၣ်သ့န့ၣ်. န့ၣ်မၤဒီးလိၣ်မ့ၢ်နီၤ, ဝဲလဲၣ်ဒီးဖီခိၣ်ဒီး ဒီဒူၣ်ဒီပုၢ်ဝဲၢ်, ဒီဒူၣ်အသးလဲၤလဲၤ, ထီၣ်သ့ဘၣ်ဘၣ်ဒီးဒီပုၢ်ဝဲၢ်, ထီၣ်သ့ဘၣ်, ကဘီဟ့ၣ်တၢ်တခိၣ် ဒ်လီၤ, ယကွၢ်တသ့, အိၣ်ယံၤကလၢ, ကဒီးထီၣ်ဖိဘ့ၣ်ပြံဃီဒီး, ကဒီး, ကဒီး, အတ့တၢ်တမ့ၢ်ဧါ, အတ့တၢ်တမ့ၢ်ဧါ, တ့တၢ်ယၤတ့တၢ်, တၢ်လိၣ်န့ၣ်တ့တၢ်ဖဲန့ၣ်, တမ့ၢ်ပှၤဒ့အိၣ်ဒီး, မူခိၣ်စူၤတၢ်ကိၢ်လီၤ ဒီပုၢ်ဒီဝဲၢ်ဧၢ, တနံၤညါအံၤနကွၢ်ဘၣ်, မုၢ်ကိၢ်လီၤနီၤ ဒီပုၢ်ဒီဝဲၢ်ခါခါ, အိၣ်ဒၣ်ဝဲနီၤ, ပဒုးဖဲတၢ်ခီၣ်ထံးလီၤ ပန့ၢ်ဒီဒူၣ်လံဒီပုၢ်ဝဲၢ်, ဒုးတၢ်ခီၣ်ထံးန့ၢ်ဒီဒူၣ် ပကဟ့ၣ်လီၤဒဲးလီၤ လၢတၢ်သးန့ၣ်တနီၤ, ဒဲးအီၣ်ဘၣ်လံ, အီၣ်ဂီၢ်န့ၣ်, ပှၤတၢ်ဘျ့ဒီပုၢ်ဝဲၢ်ထီၣ်လၢကပၤဘူၣ်ဘၣ်, နဝဲသွဲဘိထူၣ်လဲၤလဲၤန့ၣ် တၢ်ကပၤ, ဆိကမိၣ်လၢဖီခိၣ်ဒီးကအိၣ်တပူၤဒီး, ကဲပက့ၤလီၤဘၣ်တကိးဃီဒီပုၢ်ဝဲၢ်, ဒီပုၢ်ဝဲၢ်ခါခါပန့ၢ်ဒီဒူၣ်လံနီၤ, ပကက့ၤဒဲးအါထီၣ်ဒီးတစဲးဒီး, ဝဲလဲၣ်, န့ၢ်သွဲဘိဒီဒူၣ်လံ, တနၢ်ဒီး ဂ့ၤမးဒီပုၢ်ဝဲၢ်, အထူၣ်တသွါဘၣ်သွဲဘိလၢ, ဂ့ၤမးအံၤ ပကက့ၤလီၤဒဲးအီၣ်လၢတၢ်ဖီလာ်တစဲးဒီး ဘျီဒုးအကဲပကက့ၤဒဲးအီၣ်ဒီးသွဲဖးအံသၣ် သွဲဖးအံဒီး, သွဲဖးအံသၣ် သွဲဖးအံဒီး ကဲခီကုဒီး ဆွဲၣ်ဃံးကဒီးလံဒီပုၢ်ဝဲၢ်, ဆိကမိၣ်တကဝံၤနီတမံၤနီၤ, မ့မ့ၢ်လၢတၢ်တခါပကက့ၤဝံၤမိၢ်ဂ့ၤတီ, ပက့ၤဘ့အီၣ်ဒီးပသံမိၢ်ဂ့ၤသံသိးသၣ်ဒီးလီၤ, ပက့ၤလီၤသ့အီၣ်လၢပသံဒဲးတနံၤညါ, ကဲပက့ၤလီၤဘၣ်တကိးဒီပုၢ်ဝဲၢ်နီၤ, တၢ်ကိၢ်လီၤဂ့ၤမး, ကဲဒီပုၢ်ဝဲၢ်နီၤ ပဒဲးအီၣ်သွဲဘိဝံၤလံနီၤ လိၣ်မိၢ်နီၤ, ဝဲဒုးပဟဲက့ၤလီၤလၢတၢ်ဖီလာ်တီၤ ပဟဲက့ၤဒဲးအီၣ်က့ၤလၢသွဲသၣ်နီၤ, သွဲသၣ်ဒီးသွဲကၠီ, သွဲဖးအံမး, မ့ၢ်လၢသွဲဘိဘၣ်ဒီပုၢ်ဝဲၢ် သွဲဘိပန့ၢ်ဒီဒူၣ်လံနီၤ, စှၤဘၣ်နီၤလိၣ်မိၢ်နီၤ, အီၣ်ခံဂၤဒီးကးကးတနံၤညါဒီပုၢ်ဝဲၢ်, ဂ့ၤမးဒီပုၢ်ဝဲၢ်, ဒီးဂ့ၤတပှၢ်နီၤလိၣ်မိၢ်နီၤ, ကဲဒီပုၢ်ဝဲၢ်နီၤ ပကထီၣ်ဒဲးအီၣ်သွဲဖးအံန့ၣ်နီၤ, လီၤဒဲးအီၣ်သွဲဖးအံလီၤ ပက့ၤတိၤလီၤသးလၢဒဲး, လိၤကၠီၣ်လဲၤကၠီၣ်လံ, မုၢ်ခိၣ်ဘ့ၣ်ဝဲယီၤထီၣ်ဘီဖဲန့ၣ်နီၤ ပုၢ်ဝဲၢ်နီၤ ဖဲညါ, နီၤလိၣ်မိၢ်နီၤ, ယီၤထီၣ်လံဒီပုၢ်ဝဲၢ်, စူၤစူၤယီၤယီၤလဲၣ် တၢ်စူၤခါညါ, သွဲဖးအံသၣ်လဲၤလဲၤလိၣ်မိၢ်, သၣ်လဲၤလဲၤဒီးလဲၤလဲၤ နကွၢ်သၣ်အံၤ, သၣ်ဂ့ၤမး တနၢ်နီၤ, တ့ၢ်လီၤ သၣ်ဒီး, ဘၣ်ခီဒီးဆၢက့ၤကဒီးဟ့ၣ်, နမူတဖၣ်ညါ, နမူ, ဒီပုၢ်ဝဲၢ်, သၣ်လဲၤလဲၤနီၤ တနံၤညါ, ပက့ၤဖီၣ်ဃုာ်ဒီးနီၢ်တူၢ်ဘျိဒီး နမူပှၢ် ဘၣ် လဲၤဒီပုၢ်ဝဲၢ်နီၤ, နးဝဲ, ထူလဲၤလဲၤဒီး, ထူလဲၤလဲၤတၢ်လီၤ, ကဒဲးအီၣ်တနီၤလီၤမး, မ့ၢ်မၤကူၣ်သ့နီၢ်တူၢ်ဖျိဒီးအါလံ, တသွဲဘိသ့ၣ်ပာ်လံန့ၣ် က့ၤတ့အီၣ်တၢ်လီၤယၤ, ဘၣ်က့ၤတ့အီၣ်လီၤ ဒီပုၢ်ဝဲၢ်နီၤ, ကွၢ်သုဖးအံၤလဲၤလဲၤနီၤ ဒီပုၢ်ဝဲၢ်နီၤ, ဒီဒူၣ်, ဝဲနမ့ၢ်ဝ့ၤအီၣ်တ့ၢ်ဘ့ၣ်မး, ကဲပဒဲးအီၣ်သၣ်န့ၣ်ဒီဒူၣ်လံနီၤ ဒီပုၢ်ဝဲၢ်, အဒ့ အဒိးသၢဒ့လီၤ အသၣ်လဲၤလဲၤလီၤအံၤ, ပကက့ၤဖီဃုာ်ဒီးနီၢ်တူၢ်ဖျိဒီးဆွဲကဒီးနီၤ, မ့ၢ်ဒၣ်ဒီး ညၣ်လံလၢမ့ၢ်ကဖီဃုာ်ယဲၢ်လဲၣ်နီၤ ဘၣ်တိၢ်ဘၣ်, မ့ၢ်ဘၣ်ဘၣ်လၢတိၢ်ဘၣ်ဖီဃုာ်ဒီးဆွဲကဒီးနီၤ, အကဲပသွဲဘိလံ, ကန့ၣ်လီၤ, ကဲပကက့ၤဖီဒီးဆွဲကဒီးဒီးညၣ်ဒံၣ်နီၤ ဒီပုၢ်ဝဲၢ်နီၤ, မ့မ့ၢ်လၢသွဲဘိပကက့ၤဝ့ၤမူက့ၤတိၢ်, ကဲဒီပုၢ်ဝဲၢ်ပက့ၤတဲအီၣ်ဘၣ်တကိးလၢဒဲး, ပကွၢ်ကွၢ်ဒ်ကဝံၣ်ကလဲၣ်နီၤ, ကဲဒီပုၢ်ဝဲၢ်နီၤ တနံၤညါဒ်ပန့ၢ်အီၣ် သွဲဘိဒီဒူၣ်နီၤ ဒီပုၢ်ဝဲၢ်နီၤ, သွဲဘိဒီးဆိကမိၣ်ပကဝ့ၤအီၣ်လၢဝံၣ်ကတၢၢ်လီၤနီၤ လိၣ်မးနီၤ, နီၢ်ဝံၣ်မ့ၢ်ဧါ, ကဲသွဲဘိနီၤ ဒီပုၢ်ဝဲၢ်လၢသွဲဘိ, မ့မ့ၢ်လၢလိၣ်ဒီးသွဲဖးအံၣ်နီၤ တၢ်လၢ သွဲဖးအံၣ်နီၤ ဒီပုၢ်ဝဲၢ်နီၤ, သွဲဖးအံၣ်ဒီးပဒဲးအီၣ်အကၠီၤဒ့ခံဒ့လီၤ ပဒဲးအီၣ်လၢအသၣ်မးတခီညါ, ဆိကမိၣ်ဒီးဖီဒီးဆွဲဃံကဒီးဒီးဝံၣ်ဝံၣ်လီၤ, တၢ်လၢနီၢ်တူၢ်ဘျိနီၤ နီၢ်တူၢ်ဘျိလၢဖဲဒဲးအီၣ်လၢကျဲနီၤ ဒီပုၢ်ဝဲၢ်နီၤ, မ့မ့ၢ်လၢဒီပုၢ်ဝဲၢ်, ဆွဲဃံကဒီးညၣ်လံ, နံၤညါဒီး မူခိၣ်ကၠိပျဲပျဲယီၤပျဲပျဲ လဲၤလဲၤ ထီၣ်ထံဖိကျိဒီး မူခိၣ်ကၠီၤလဲၤလိာ်, ဟဲက့ၤလီၤဒီးဘျီမူခိၣ်ယီၤထီၣ်ဒီး, ကဲဒီပုၢ်ဝဲၢ်နီၤ ပန့ၢ်အီၣ်ဆွဲဃံကဒီးကွၢ်လၢတပူၤတနံၤညါ, တစှၤဘၣ်နီၤလိၣ်မးနီၤ, ညၣ်လံညၣ်ဖျိတစှၤဘၣ်, ဒီပုၢ်ဝဲၢ်, ပှၤကနၣ်ယလီၤတနံၤညါ အီၣ်ဘၣ်ဒီးလံ, အီၣ်ဘၣ်ဆွဲဃံကဒီးနီၤ, ဆိကမိၣ်တၢ်ဒီးကဝဲတဘၣ်ဘၣ်မး, ဘၣ်ယဲၢ်နီၤ, ဘၣ်တအီၣ်ဒီးလံနီၤ ဒီပုၢ်ဝဲၢ်နီၤ, ခဲကီးပတဲအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဆိကမိၣ်ဒီးဆွဲဃံကဒီးဒ်နကွၢ်ဒီပုၢ်ဝဲၢ်တစှၤယဲၢ်ဘၣ်နီၤ, ညၣ်လံအါယဲၢ်တနံၤညါ, ညၣ်လံဒီဒူၣ်နီၤ လိၣ်မးနီၤ, ညၣ်လံဒီးပဟဲန့ၢ်လၢကျဲလီၤ, ညၣ်လံဒီးပဟဲဘီးသံးအီၣ်ထံနီၤ ပန့ၢ်အီၣ်, ကနၣ်လီၤဒီပုၢ်ဝဲၢ် ညၣ်လံတပူၤမးလိၣ်မးနီၤ, ပကဖီဃုာ်ခဲလၢာ်လီၤဒီပုၢ်ဝဲၢ်, ပှၤညၣ်ဘၣ်ဘျုးဘိမးသံတဘၣ်နီၤ, မ့မ့ၢ်ညၣ်လံကျါပဘံးသံအခိၣ်မးဒီပုၢ်ဝဲၢ်, မ့ၢ်တဘံးသံဘၣ်ဒီးဝံၤဝံၤဝံၤဒီးဆိကမိၣ်ဒီးညိလီၤမးမးလီၤ, ကျါန့ၣ်နီၤ, ပှၤကလၢကဒီကျါအယၤသံနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် ကဒီဖးဒိၣ်အပၢ် ကဒီဖိဆံးအပၢ် ပၢ်တစှၤမံၤဘၣ် ပၢ်တဘၣ်ခါဖျဲၣ်ကံဖျဲၣ်ယဲၢ်တနံၤညါ, လၢပကတဲအီၣ်ဘၣ်တကိး ပကဖီထီၣ်ဃုာ်ဒီး ဆွဲဃံကဒီးဒီးညၣ်လံဘျီဒီး သွဲဖးအံၣ်သၣ် သွဲဖးအံၣ်ဘိ, ဘျီဒီးနီၢ်တူၢ်ဘျိနီၤ, ကဲပတဲအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ပကသ့ကဝါဆှံဆိဒ်နီၤ, ကဲဒီပုၢ်ဝဲၢ်နီၤ အဝဲဒီးပကချီထီၣ်ဆိလၢပသွဲဘိနီၤ, ပချီမ့ၢ်ဝံၤဘျီဒီး ပကမၤဘျဲးဘျီ ပတဲထီၣ်မူကတိၢ်ဝံၤမး ပကဖီထီၣ်က့ၤဆွဲဃံကဒီးဒီပုၢ်ဝဲၢ်နီၤ, ဆိကမိၣ်ဒီးဝံၤနီၤ လိၣ်မးနီၤ, သွဲဘိဝံၤဒီး ကဲဒီပုၢ်ဝဲၢ်နီၤ ပကချီထီၣ်သွဲဘိလီၤ တနံၤညါဒီး အီၣ်ဘၣ်တကိးမ့ၢ်ဒီးပှၤဒီးဟီဒီပုၢ်ဝဲၢ်နီၤ, သွဲဘိဒီးဆွဲကဒီးတနံၤညါ ပန့ၢ်အီၣ်ဆွဲကဒီးတပူၤယဲၢ်ဒီပုၢ်ဝဲၢ်, တစှၤယဲၢ်ဘၣ်နီၤ လိၣ်မးနီၤ, ညၣ်လံဒီးတစှၤကီး, ညၣ်လံဒီး ဘၣ်တီၤလၢပဟဲလၢကျဲပထံၣ်, အဝဲစံၣ်လီၤဝဲဒၣ်ဖဲကွံဖျၢၣ်ဒီးဒီပုၢ်ဝဲၢ်နီၤ, ကွံဖျၢၣ်န့ၣ်ဒီးအကွဲးဘၣ်ယဲၢ်, အကဲ န့ၢ်တၢ်ဃၢၤကဲန့ၣ်နဘီးသံးအီၣ်ညီထီၣ်က့ၤ, ထံကျိဖးဒိၣ်ဃၢၤ, ထံကျိဖးဒိၣ်ဃၢၤ, ထံကျိဖးဒိၣ်အတၢ်အဃၢၤကလဲၤလဲၤ, ဘီးသံးအီၣ်ညီ ကဲဒီပုၢ်ဝဲၢ်နီၤ ပကချီဆိဒ်နီၤ မ့ၢ်ဘဲမးနီၤ, ပကတိၢ်လီၤကဒါက့ၤ, ကဲဒီပုၢ်ဝဲၢ် ဖဲညါဒီးပသွဲဘိဘဲလံနီၤ လိၣ်မးနီၤ, လီၤတံၢ်လံနီၤ ထံလီၤသံးလၢယဲၢ်လီၤဒီပုၢ်ဝဲၢ်ဖဲညါ, အဘဲဘဲဒီးထံလီၤသံးယဲၢ်လီၤနီၤ, ကဲပကကၠီလီၤလီၤဒီပုၢ်ဝဲၢ်နီၤ, ကကၠီလီၤလီၤဒီးပကဆူဘျုး, အထံထီၣ်စဲးလီၤဘၣ်ဒီး အိၣ်တတိၢ်ဒံးဘၣ်ဒီး, ထံလီၤသံးလၢကၠီယဲၢ်လီၤဒီပုၢ်ဝဲၢ်, ဖဲညါ, ပကဆူဘျုးဆိလၢမိၢ်ဂံၢ်သၣ်နီၤဒီပုၢ်ဝဲၢ်, မိၢ်ဂံၢ်သံတိၢ်နီၤ ပဒဲးအီၣ်ဒီးပတံၤမိၢ်ဂံၢ်သၣ်ဒီးလံဒီပုၢ်ဝဲၢ်, ဒဲးအီၣ်ပတံၤမိၢ်ဂံၢ်သၣ်မးမးလီၤ, ပတံၤသးဂ့ၤမး ပမုၢ်ဂၤ, တၢ်ခီညါမုၢ်ဂၤဖါတံၢ်ဟဲအိၣ်လၢဒဲးလီၤဒီပုၢ်ဝဲၢ်, တၢ်မဲာ်ကစၢ်လဲၤထီၣ်ကျီနီၣ် ဝဲလဲၤထီၣ်ပှဲၤသ့ၣ်ဃံမုၢ် လၢဘုဖိကျါနီၤ, အဝဲက့ၤတ့ကဒါတၢ်, အဘၣ်တၢ်ကိးမ့ၢ်နီၤဒီပုၢ်ဝဲၢ်နီၤ, ဝဲဒၣ်သွဲဘိတိၢ်ဒုးပှဲၤတလိၣ်နီၤ, မိၢ်ဂံၢ်သၣ်နၢၤနၢၤလီၤဒီပုၢ်ဝဲၢ်. ဒီပုၢ်ဝဲၢ်နကွၢ်ပန့ၢ်ဆွဲဃံကဒီးတပူၤညါနီၤ, ပှဲၤကျိးဖးဒိၣ်တဘ့ၣ်တနံၤညါ, ဆွဲဃံကဒီးညၣ်ဖိ, ဆွဲကဒီးညၣ်ဖိအါမး ဒီပုၢ်ဝဲၢ်လီၤဒီပုၢ်ဝဲၢ်, ဆွဲခံဘ့ၣ်ဒ့ၣ်ဘီခီတဘ့ၣ်ဝဲကျါ, ကဒီးဒီးညၣ်လံၣ်, ညၣ်လံၣ်တၢ်တလၢ ညၣ်လံၣ်ဒီးဆွဲဒ့ၣ်ဘီခီတဘ့ၣ်လီၤ, တၢ်လၢကဒီးလဲၤလဲၤလီၤဒီပုၢ်ဝဲၢ်, တဂၤယဲၢ်ဘၣ်နီၤတနံၤညါ, ကဒီးလဲၤလဲၤလီၤ, ထံဒိၣ်ထီၣ်ကဲကဝဲၢ်တဘၣ်လၢအါဘၣ်နီၤ, ဘၣ်ဒံးဘၣ်ဒံးယဲၢ်ဒီပုၢ်ဝဲၢ် လဲၤဖဲဘၣ်ကဲဒၣ်, အဘၣ်သ့ၣ် ဆံးလံနီၤ, ကဲဒီပုၢ်ဝဲၢ်နီၤ, ပကဆူဘျဲးနီတကဲးနီလိၤမးနီၤ, လၢ ပၢ်ဒၣ်ခိၣ်လၢတကဲးတမှဲးမးဒီပုၢ်ဝဲၢ်, မ့ၢ်တဆူဘျဲးဘၣ်ဒီး အတပဲာ်ဝဲဘၣ်ပၢ်ဒီး ကနၣ်လဲၣ်လိၤမးနီၤ, ဝံၤဝံၤလဲၣ်ဝဲဒီး, ဒီပုၢ်ဝဲၢ် အီၣ်ဘၣ်တကိးနီၤ သွဲဘိဝ့ၤဒီးလံ ဒီပုၢ်ဝဲၢ်တနံၤညါ, လၢမုၢ်ဂၤဒဲး, လၢမဲၢ်ဖျိခံဆၢဖိကျိနီၤ, ဆၢဖိခံနီၤ ကမနီၤ, ဆၢဖိခံဒီပုၢ်ဝဲၢ်, ကနၣ်နၤလိၤမး, ထံဆးလီၤနီၤဝဲ, နဆိကမိၣ်ကဝံၤလီၤတ့ၢ်ဧါ, ဝံၤလီၤတ့ၢ်လီၤ, လီၤတ့ၢ်ကျးနီၤ, ဝံၤတဲာ်တဲာ်ဝဲ, ဒီပုၢ်ဝဲၢ်ဝံၤတဲာ်တဲာ်ဝဲ, ကွၢ်လီၤလၢသွဲဘိဒီးကဘၣ်ဝံၤတဲာ်တဲာ်လီၤလိၤမးနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ကမၤဘျဲးတကဲးနီၤ ဒီပုၢ်ဝဲၢ်နီၤ, မၤဘျဲးတကဲးဖိဘျီဒီး အီၣ်ဘၣ်တကိးဟီ, လဲၤလံညါညါဒီး လဲၤလဲၤနီၤကဘၣ်, လီၤတ့ၢ်လံနီၤလိၤမးနီၤ, အီၣ်ဘၣ်တကိးဒီပုၢ်ဝဲၢ်ဝဲဒီး ဝံၤကတၢၢ်လီၤသွဲဘိဝ့ၤဒီး, အီၣ်ဘၣ်လၢသွဲဘိဝ့ၤဘၣ်ဘျုးသီဒီးလံနီၤ, တဲဝဲဘ့ၣ်ဆွံလီၤတကြီဒီး, ပသဲဂီၤတစဲး, တဲဘ့ၣ်ဆွံလီၤတကြီဒီး ဆၢ လီၤဘၣ် ဘၣ်ဝဲဝဲဒီး တၢ်အီၣ်လံ လီၤဘဲထီၣ်လံဒီပုၢ်ဝဲၢ်, ဒီးအီၣ်လံဒီး, သွဲဘိဒီးဝံၤဘၣ်ဒီး လီၤအိၣ်ဝဲလဲၣ်နီၤ ထံဆးဒီပုၢ်ဝဲၢ်ကွၢ်, မိၢ်ဂံၢ်သၣ်နၢၤနၢၤလီၤတနံၤညါဒီပုၢ်ဝဲၢ်, မိၢ်ဂံၢ်သၣ်အီၤဒီးလါလါ သွဲဘိဒီးလါလါလီၤဝဲဒီပုၢ်ဝဲၢ် ကွၢ်မးတသ့လၢၤဘၣ်, သ့ၣ်ညါက့ၤလၢအဝံၣ်တမံၤလီၤနီၤမးနီၤ, ကမၤလီၤပသၢဂီၤလီၤဒီပုၢ်ဝဲၢ်နီၤ ပကမၤသၢဂီၤတမံၤလီၤဒီပုၢ်ဝဲၢ်ဝဲ, နၢမူတပှၢ်ဒီပုၢ်ဝဲၢ်ဝဲဒီး, အီၣ်ဘၣ်တကိးနီၤဒီပုၢ်ဝဲၢ်, လၢပှၢ်ပူၤ, လၢယတ့ဒဲဒီးလံဒီပုၢ်ဝဲၢ်တနံၤညါ, ပဟဲထီၣ်လၢဆၢဖိကျိတခီညါ ပလဲၤဘၣ်တၢ်လၢဆၢဖိကျိ ပဟဲထီၣ်ဒုးဘၣ်ဒီးမဲၢ်ဖျူကျိလီၤ ဒီပုၢ်ဝဲၢ်လၢကျဲဒုး, အကဲထံဖးဒ့ထီၣ်နီၤ, မဲၢ်ဖျူကျိဖးဒ့ထီၣ်နီၤ, မဲၢ်ဖျူကျိခံဘျီအဝဲထံဖးဒ့ထီၣ်ဒီပုၢ်ဝဲၢ်, ပကဖၢလီၤအံသၣ်လီၤဒီပုၢ်ဝဲၢ်နီၤ, ဘၣ်မ့ၢ်န့ၣ်, တၢ်ဖီဆၢတစဲး ဒီးသိတစဲးဖိ, သိတစဲးဖိ, သိဘၣ်မၤအါတစဲးဖိ, ကဲမိၢ်ဂ့ၤတိၢ်ယဲနီၤ, ဝံၣ်လၢ်ဝဲဒီပုၢ်ဝဲၢ်, ဝံၣ်တဲာ်တဲာ်ဒီပုၢ်ဝဲၢ်ဧၢ လီၤအီၣ်လီၤအီၣ်လီၤဝဲ, သွဲဘိဝ့ၤဒီး, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, အီၣ်အါဂၤဒီးအီၣ်ဝံၣ်ဒိၣ်ဒိၣ်လီၤဝဲနီၤဒီပုၢ်ဝဲၢ်နီၤ, ဝံၣ်တဲာ်တဲာ်လီၤဝဲ, ကဲဒီပုၢ်ဝဲၢ်ပကဆီလီၤလီၤနီၤ, တၢ်တၢ်လဲၣ်ဝဲ, သွဲဘိမံပာ်လံဒီပုၢ်ဝဲၢ်, ပမၤကိၢ်ထီၣ်က့ၤကန့ၣ် အဝဲ အံသၣ်ဒီးတၢ်ဖီဆၢကျဲကျိးဝဲတကဲးနီၤမ့ၢ်နီၤ, တၢ်တၢ်ဖိတမံၤလီၤဒီပုၢ်ဝဲၢ်, ကဲဒီပုၢ်ဝဲၢ် ဖဲန့ၣ်ပသွဲဘိမံလံနီၤမ့ၢ်နီၤ, မံလဲၣ်နီၤ, အီၣ်က့ၤမးဒီပုၢ်ဝဲၢ်, ဒီပုၢ်ဝဲၢ်နီၤ, ဝံၣ်ဝံၣ်လီၤဒီပုၢ်ဝဲၢ် အီၣ်ဘၣ်တကိးနီၤ, သွဲဘိဝ့ၤနီၤဒီပုၢ်ဝဲၢ်နီၤ, ဝံၣ်ကတၢၢ်နီၤမ့ၢ်နီၤ, ဘၣ်လဲၣ်နီၤ, မိၢ်ဂံၢ်သၣ်အဘဲတဂ့ၤဘၣ်လိၣ်ဝဲလဲၣ်, ကဲဒီပုၢ်ဝဲၢ်နီၤ ဝဲလီၤတ့ၢ်လံဒီပုၢ်ဝဲၢ် ဝံၣ်ကတၢၢ်ဝဲ, အီၣ်ဘၣ်တကိးနီၤဒီပုၢ်ဝဲၢ်နီၤဝဲ, ဘၣ်ဘျၢလီၤဝဲ, ပကတ့ထီၣ်တၢ်ဖဲမီၤခါပူၤလီၤ, ပမုၢ်ဂၤဟဲအိၣ်လၢဒဲးလီၤ ပမုၢ်ဂၤ, ချီဘီၣ်ယၤဒီး, ချီဘီၣ်ကနၣ်နီၤ, ထံဆးနီၤမ့ၢ်နီၤ, ဝံၣ်ဝံၣ်ယၤဝဲ, ဝံၣ်လီၤတံၢ်နီၤ, အီၣ်ဘၣ်တကိးနီၤဒီပုၢ်ဝဲၢ် သွဲဘိဝ့ၤနီၤဝဲ, တံၢ်ကျး, ဝံၣ်တဲာ်တဲာ်, ဝံၣ်လီၤတံၢ်ဒီပုၢ်ဝဲၢ်ဧၢ, နီၤမ့ၢ်နီၤ, ကျိးတဘ့ၣ်ပှဲၤယလီၤနီၤ, ပှဲၤ, ဖးယဲၢ်, ကျိးတဘ့ၣ်သ့ၣ်ကျိးဖးဒိၣ်ယဲၢ်ဒီး အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, နီၤမ့ၢ်နီၤ, ကတ့ထီၣ်ဝဲဒီးပတၢ်တူဒီးနီၤ, လီၤလီၤအီၣ်ဂ့ၤမးဒီပုၢ်ဝဲၢ်, လီၤလီၤအီၣ်ဂ့ၤမး, ဝံၣ်ကတၢၢ်ဒီပုၢ်ဝဲၢ်, ကဒီတစးဘၣ်တနံၤညါကွၢ်ကွၢ်, နီၤမ့ၢ်နီၤ, ကဒီထံကျိဘိကဝံၣ်မးဒီပုၢ်ဝဲၢ်, ကသွါအါဘၣ်သ့ၣ်ဝံၣ်မးနီၤ ညါလံတဘိယဲၢ်ဒီပုၢ်ဝဲၢ်, တ့အီၣ်ဘၣ်တကိးနီၤဒီပုၢ်ဝဲၢ် အီၣ်ဘၣ်တကိးဒီပုၢ်ဝဲၢ်ဝံၣ်မးဝဲဒၣ်, လၢဒဲးနီၤ, လၢထံခံဒီပုၢ်ဝဲၢ်နီၤ, လၢထံနၢ်ကွၢ်ကၠီနီၤ အီၣ်ဝံၣ်မးဒီပုၢ်ဝဲၢ်, လၢဃံကဒီလဲၣ်လဲၣ်, ကဲပကမၤလီၤတၢ်နမူနသးဟီနီၤ, အဝဲဒၣ်ပသၢဝါနီၤ မ့ၢ်နီၤ ပသၢဝါခါပြံမးနီၤ, ပသးတသွါဘၣ်ဒီပုၢ်ဝဲၢ်, သွါဘၣ်သ့ၣ်ဝံၤဒီပုၢ်ဝဲၢ်, ကဲဒီပုၢ်ဝဲၢ် ပမၤလီၤပသၢဝါဝံၤနီၤ, ပမၤလီၤပသၢဂီၤလီၤနီၤ မ့ၢ်နီၤ, သၢဝါပသၢဂီၤနီၤ ဒီပုၢ်ဝဲၢ်နီၤ, ဝံၣ်ကတၢၢ်ဒီပုၢ်ဝဲၢ် ဆၢဃံကဒီဒံး လီၤတ့ၢ်န့ၣ် ပကမၤဒီးမိၢ်ဂ့ၤသၣ်ဖျၢၣ်ခံဖျၢၣ်, မိၢ်ဂ့ၤသၣ်အါဘၣ်နီၤ မၤဖဲဘၣ်နီၤ, တၢ်လၢဒီးမိၢ်ဂ့ၤသၣ်ဆိကမိၣ်ဒီး, သွဲဘိဝ့ၤလၢမိၢ်ဂ့ၤသၣ်လၢပှဲၤ မိၢ်ဂ့ၤသၣ်လီၤတ့ၢ်လံဒီပုၢ်ဝဲၢ်, နီၤ, တဘျဲးဘၣ်သ့ၣ်အီၤဝံၤ, ဝံၤဒီးနမူဒီး, သွဲဘိဒီးဝံၤဝံၤနမူ, ကဲ ဒီပုၢ်ဝဲၢ် ပမၤလီၤပသးဂီၤပသးဝါ မူဂ့ၤသၣ်ဝံၤလံနီၤ, ပကဖၢလီၤတၢ်ဖီဆၢဒီးအံသၣ်လီၤနီၤ, ပကဖၢလီၤဆိအံသၣ်နီၤ, ဘၣ်နီၤ, မ့ၢ်ဘၣ်ထီၣ်ကစဲးကစဲးဒီးလံ ဒီပုၢ်ဝဲၢ်, ဒ့ၣ်ဖီခိးထီၣ်ဒီးလံ တၢ်ဖီဆၢလံ ဒီပုၢ်ဝဲၢ်နီၤ, ဘိလီၤတသိတစဲးနီၤ လၢမ့ၢ်နီၤ, ဘၣ်နီၤ, ဒီးကၠီလဲၣ် မၤဒီးကယီကဲနီၤ, လီၤတံၢ်န့ၣ်ဝဲဒီပုၢ်ဝဲၢ်, အီၣ်ဘၣ်တကိးဒီး ဆွဲဃံကဒီးလၢထံနၢ်ထံသိး, အီၣ်ဝံၣ်မး, ပဒိးလီၤနီၤ လၢမ့ၢ်နီၤ, ဝံၤလီၤမ့ၢ်ပကဖၢလီၤပသွဲဖးအံၣ်နီၤ, သွဲဖးအံၣ်ဒီးနီၣ်တိၢ်ဖျိနီၤ ဒီပုၢ်ဝဲၢ်, ဘၣ်တကိးဝဲဒ်ဝံၣ်ဝံၣ်ဒီးလံ, ပဖီဒီးသွဲဖးအံၣ်သၣ်မး ဒီပုၢ်ဝဲၢ်, တတီၤညါဒီးဘၣ်တၢ်ကၠိလီၤ တၢ်ကၠိခါကသွဲဖးအံၣ်သၣ်အါမး ဒီပုၢ်ဝဲၢ်, ပမ့ၢ်လဲၤထီၣ်ဒ့တၢ်ဖီခိၣ်န့ၣ်ဒီးဒ်မ့ၢ်ကီး ကဲ ဒီပုၢ်ဝဲၢ် ပညါဒုးနီၤ, မ့ၢ်တူၢ်ဟီလံနီၤ လၢမ့ၢ်နီၤ, မ့ၢ်တူၢ်ဟီကယီကယီလံ ဒီပုၢ်ဝဲၢ် ပှၤကဒီးထီဘိလံနီၤ, မ့မ့ၢ်ညါလံကျးဒုး လီၤဘျဲးလီၤ ဒီပုၢ်ဝဲၢ်နီၤ, ဒီးပကဖၢလီၤဒီး ပသွဲဖးအံၣ်သၣ်လီၤ ဒီပုၢ်ဝဲၢ်နီၤ, ဖၢလီၤသွဲဖးအံၣ်သၣ်ဒ်အီၤ လီၤအီၣ်မး ဒီပုၢ်ဝဲၢ်, လီၤအီၣ်လီၤအီၣ်လီၤ ဒီပုၢ်ဝဲၢ် နကွၢ်သွဲဖးအံၣ်သၣ်နၢနၢလီၤ တနံၤညါဒုးနီၤ လၢမ့ၢ်နီၤ, သွဲဖးအံၣ်ဘိသွဲဖးအံၣ်သၣ်, ပကခုခွါကျဲကျီနီၤ ဖၢလီၤနီၤဒီးနီၣ်တိၢ်ဖျိလီၤနီၤ, ဖၢလီၤခဲကိးဖး ပှၤတုၤလၢသွဲဖးအံၣ်သၣ်မံဟီစဲးနီၤ, သွဲဖးအံၣ်သၣ်ဒီးဘၣ်ကနၣ်ဘၣ်ဃ့ၢ်အီၤကၠိမး, ဃ့ၢ်ဘၣ်ဒီးအဝဲ အမံဝါဘၣ်ပျၢ်နီၤ, ယဆိကမိၣ်သွဲဖးအံၣ်အဒိးန့ၣ်အမံချ့မး, လၢသၣ်လီၤဒီး အမံချ့ဝါဘၣ်, ကဲ ဒီပုၢ်ဝဲၢ် ပကဘိးထီၣ်တထံစဲးနီၤ, ဘိးထီၣ်ဒီးညါလံကျးလီၤဘျဲးနီၤ. ထံဆၢပှဲၤဝဲ, ပှဲၤနီၤ လၢမ့ၢ်နီၤ, ဘၣ်နီၤ, ဝ့ၢ်ဝ့ၢ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, နီၣ်တကၠိလီၤဒီးကဖၢလီၤနီၣ်တိၢ်ဖျိလီၤ ဒီပုၢ်ဝဲၢ်နီၤ, ဖၢလီၤနီၣ်တိၢ်ဖျိလီၤဒီးတၢ်တၢ်ဒ်ပအီၣ်နီၤ, အီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ, အဝဲဒ်ခါခါဒီးပသွဲသၣ်မံလံနီၤ လၢမ့ၢ်နီၤ, သွဲသၣ်မံလီၤတံၢ်လံ ဒီပုၢ်ဝဲၢ်, သွဲသၣ်ဒီးကဒီးနီၤ အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝ့ၢ်ဝ့ၢ်လီၤနီၤ လၢမ့ၢ်နီၤ, ပဖၢလီၤဒီးနီၣ်တိၢ်ဖျိနီၤ ဒီပုၢ်ဝဲၢ်နီၤ, ဖၢလီၤနီၣ်တိၢ်ဖျိလီၤနီၤ လၢမ့ၢ်နီၤ, ဝဲဒ်ဒီပုၢ်ဝဲၢ် အီၣ်ဘၣ်တကိးနီၤ, နီၣ်တိၢ်ဖျိဒီးပာ်လီၤတၢ်ဖီခိၣ်မးနီၤ, နီၣ်တိၢ်ဖျိတၢ်တၢ်ဘဲလဲၣ် တၢ်ဘၢတၢ်ခိၣ်စဲးဖိန့ၣ် တၢ်တၢ်ဘၣ် ဘျီအီၣ်ဘၣ်တကိးဟီ ဒီပုၢ်ဝဲၢ် ပညါလီၤဘဲလံနီၤ လၢမ့ၢ်နီၤ, ကဲ ဒီပုၢ်ဝဲၢ် ပညါဒ်ပတၢ်ဒိးဘဲလံနီၤ, အီၣ်ဘၣ်တကိးဟီနီၤ ဒီပုၢ်ဝဲၢ်နီၤ ပကကၠီလီၤလီၤနီၤ လၢမ့ၢ်နီၤ, အီၣ်ဘၣ်တကိးနီၤ ဝ့ၢ်ဝ့ၢ်လီၤ ဒီပုၢ်ဝဲၢ်, ဒီပုၢ်ဝဲၢ် ကဒီညါဖိနီၤ, ဆွဲကဒီသွဲဖးအံၣ်သၣ်, သွဲသၣ်နီၤ, နီၣ်တိၢ်ဖျိ, နီၣ်တိၢ်ဖျိ မျိုးစုံလီၤ ဒီပုၢ်ဝဲၢ်, ငါတၢ်ဖီလာ်န့ၣ် ကဒီလဲၤလဲၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝ့ၢ်ဝ့ၢ်လီၤ ဒီပုၢ်ဝဲၢ်, ကဒီဝ့ၢ်ကတၢၢ်နီၤ လၢမ့ၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ပကကၠီလီၤလီၤနီၤ, ကၠီလီၤဘျီကဘျၢခီလီၤလီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ကဘျၢလီၤလၢကျိပူၤနီၤ. ကဲ ဒီပုၢ်ဝဲၢ်နီၤ, ပတ့အီၣ်တၢ်မံလံနီၤ, ပညါဒီးပဘျၢလီၤဝံၤလံ ဒီပုၢ်ဝဲၢ် လၢအီၣ်ဘၣ်တကိးနီၤအံၤ, အဝဲဒၣ်အံၤ ညါဒီးဆွဲဃံကဒီးနီၤ ခံကျိးဖးန့ၣ်, ကျိးကျါတဘ့ၣ်ဘ့ၣ်တဖုဘၣ် ဒီပုၢ်ဝဲၢ် ကွၢ်လံ, ဖုဘၣ်ပြံဘၣ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အထံလီၤဆံးဒီးယၤ, ကဲဟီဒီးသး, ကဲလံနီၤ ဒီပုၢ်ဝဲၢ်နီၤ, သွဲဘိဝ့ၢ်နီၤ, သွဲဘိဝ့ၢ် ဒီးကျိးဖးဒိၣ်ယဲလီၤ ဒီပုၢ်ဝဲၢ်နီၤ, ဘီချီ, ဘီချီနီၤ, မုၢ်ဂၤချီဝဲဒၣ် ဒီပုၢ်ဝဲၢ်နီၤ, ကဲမုၢ်ဂၤမၢပအီၣ်မးနီၤ, ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤ ပတတဲအါလၢၤဘၣ် ပယါလီၤ ဆိကမိၣ်ဒ်လီၤဘဲဟီကဒုးကလၢကါဃဲနီၤ. မၤဘၣ်လၢသွဲဘိန့ၣ်လီၤ ဒီပုၢ်ဝဲၢ် ညါလံ ညါလံ ညါလံဖးဒိၣ် ဒီပုၢ်ဝဲၢ်, ညါလံ နဖီညါလံန့ၣ်နီၤ, မၤဘၣ်လၢသွဲဖးအံၣ်န့ၣ်, ဆွဲကဒီးနီၤ ဒီပုၢ်ဝဲၢ်, မ့ၢ်သွဲဖးအံၣ်န့ၣ်, အီၣ်ဒီပုၢ်ဝဲၢ်မီလဲၣ် ဝံၣ်ကီးမီဒီပုၢ်ဝဲၢ် သးပနၢမူဖဲညါနီၤ မ့ၢ်နီၤ, သွဲဘိတိၢ်, ဝံၣ်နီၤ ဘၣ် ညါလံ ဒီပုၢ်ဝဲၢ်, သွဲဘိတိၢ်ဒီးနၢမူ, ဝံၣ်သိနီၤ, ဝံၣ်တဲာ်တဲာ် ဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, ဝံၣ်တပှၢ်တၢၢ်လီၤ ဒီပုၢ်ဝဲၢ်, ဝံၣ်လီၤတံၢ်ကျး, တနံၤညါအံၤ ဒီပုၢ်ဝဲၢ်, အီၣ်ဘၣ်တၢ်ဝံၣ်ဒီးလံနီၤ, ဆွဲဃံကဒီးလဲၤလဲၣ်နီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ. ပှၤ ထံဆၢဒီးနၢမူမး ဒီပုၢ်ဝဲၢ် ပၢ်ဒီးသွဲဖးအံၣ်ယၤ, ဝံၣ်လီၤတံၢ် ဒီပုၢ်ဝဲၢ်, လီၤတံၢ်ကျးတနံၤညါ ဒီပုၢ်ဝဲၢ်, ဝံၣ်မး, ဝံၣ်လီၤတံၢ်နီၤ မ့ၢ်နီၤ, ဝံၣ်ဘၣ်သ့အသးဝဲနီၤ, ကဘၣ်ဝံၣ်ဝဲတဲာ်တဲာ် ဒီပုၢ်ဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ အိၣ်ယံၤအိၣ်ဘူး. ကအီၣ်မုာ်မး အီၣ်ဝံၣ်မး ဒီပုၢ်ဝဲၢ်, မ့ၢ်, ကအီၣ်မုာ်မး ဒီပုၢ်ဝဲၢ်, တနံၤညါပဃုတၢ်ဒီး မုၢ်ဘၣ်ဟီ မူခိၣ်ယီၤ, မ့ၢ်ကကါမူခိၣ်စူၤ, ဃုဝံၤဒီးမူခိၣ်ယီၤ, ကကါဘၣ်တူတူကၠီကၠီတူတူလီၤဒီပုၢ်ဝဲၢ်, အဝံၣ်တပှၢ်လီၤဒီပုၢ်ဝဲၢ်, ပမၤကွၢ်လၢဘီၣ်ဃ့ၢ်ထံနီၤ, ဘီၣ်ဃ့ၢ်ဒီပုၢ်ဝဲၢ်, ဘီၣ်ဃ့ၢ်ဒီးအဝဲဒၣ် သွ့ဘိဝ့ၤနီၤ, မ့ၢ်နီၤ ကဘၣ်လိာ်နၢ်နီၤ, ဒီပုၢ်ဝဲၢ် သွ့ဘိဝ့ၤန့ၣ်နၢ် သွ့ဘိဝ့ၤခါ ဟဲတပှၢ်လီၤဒီပုၢ်ဝဲၢ်, မုၢ်ဂၤဃ့အီၣ်ဘီၣ်ဃ့ၢ်ဒီးဝံၣ်ဝံၣ်ဒီပုၢ်ဝဲၢ်, သီရံၣ်တဘ့ၣ်မုၢ်ကိးတကိးဘၣ်, ပအီၣ်မ့ၢ်ဝဲဒၣ်ကိးလံဒီပုၢ်ဝဲၢ်, မ့ၢ်သးအီၣ်ဝဲဒၣ်က့ ဘၣ်ဒီး တၢ်ဝံၣ်နီၤမ့ၢ်နီၤ, ပှၤဒီပုၢ်ဝဲၢ်ကွၢ် ဝဲဃံကဒီ ညါလံဖးဒိၣ်နီၤဒီပုၢ်ဝဲၢ် ညါလံ, အီၣ်ဘၣ်တကိးနီၤဒီပုၢ်ဝဲၢ်, နၢနၢလီၤဝဲ, ဝံၣ်ကိးမီ ထံဆၢမး ဒီပုၢ်ဒီဝဲၢ်, ထံဆၢကွဲ, ဆၢပူၤကဒီပူၤ. ထံဆၢမး ဒီပုၢ်ဝဲၢ် ဒီးတၢ်ဒိးတၢ်လၢ်, ဒီးဘီၣ်, ယသွ့ဘိဝ့ၢ်, သွ့ဘိ, ဝံၣ်မးနီၤ, ဝံၣ်မး, ဒီးကလံၤဟဲပၠးကသွံၣ်ကသွံၣ်, နီၢ်တပျိနီၤ ဒီပုၢ်ဒီဝဲၢ်, ကလံၤဟဲပၠးဒီးကသွံၣ်ကသွံၣ် ဒီပုၢ်ဝဲၢ်, အဘၣ်သွ့ဘိဝ့ၢ်, နီၢ်ဘၣ်လၢထီၣ်ပှၢ်သီလဲၤလဲၤဒဲးလဲၤညါဒီး ဝံၣ်ကိးမီဒီပုၢ်ဝဲၢ် အီၣ်ဘၣ်တကိးဝဲ ဝံၣ်ပှၢ်, ဝံၣ်လီၤတ့ၢ်. ထံဆၢတပှၢ်ဒီပုၢ်ဝဲၢ်, ကိၢ်ကိၢ်, ဒီးမ့ၢ်တိၢ်ဟဲဟဲဝံၣ်တိၢ်န့ၣ်, ဒီးကဒီးဝံၣ်တပှၢ်. ဝံၣ်လီၤတံၢ်မး ဒီပုၢ်ဒီဝဲၢ် သွ့ဘိဝ့ၢ်နီၤ တနံၤညါ, ဝံၣ်လီၤတံၢ်ဒီပုၢ်ဝဲၢ် ဝံၣ်တပှၢ်, နမူနဃံၣ်တနံၤညါ, ဒီးဆွဲဃံကဒီးနီၤ, သွ့ဖးအံၤနမူမး, အီဒီးဝဲ, ဘဲမးဒီပုၢ်ဝဲၢ်, ဝံၣ်လီၤတံၢ်ကျး, ဝံၣ်ဝဲဒၣ်ကိးမီနီၤ လူမီနီၤ. ဘီၣ်လဲၤလဲၤဒီပုၢ်ဝဲၢ်, အီၣ်ဘၣ်တကိး. ဒီဘ့ၣ်ဘ့ၣ်ဖးဒိၣ်ဒီပုၢ်ဒီဝဲၢ်, သွ့ဘိသွ့ဘိဒီပုၢ်ဝဲၢ်, ဝံၣ်မး, ဝံၣ်လီၤတံၢ်နီၤ လူမီနီၤ. အီၣ်ဘၣ်တကိးဒီပုၢ်ဝဲၢ်, အီၣ်ယိာ်ဘူး, ဝံၣ်မး. ညၣ်လံၣ်နီၤ ဒီပုၢ်ဒီဝဲၢ်, ညၣ်လံၣ်ဖးဒိၣ်. ဆွဲ ဖဲကဝဲဘၣ်လီၤသးလံက့ဒီပုၢ်ဝဲၢ်, ထံဒိၣ်နီၢ်ဘၣ်ဒီးမဲနီၤ. ဝံၣ်မး. ဖးဝံၣ်ညါ. မ့ၢ်လၢပှၤမဲာ်, မ့ၢ်လၢ. မ့ၢ်လၢလၢ လၢသီတကျိးလီၤလံ ဒီပုၢ်ဝဲၢ်နီၤ, ဝံၣ်မး, ဝံၣ်လီၤတ့ၢ်နီၤခုနီၤ, သွဲဘိဝ့ၤဝံၣ်တိမး ဒီပုၢ်ဝဲၢ်, ပဟဲလၢဆၢဘိကျိဒ်သွဲဘိနီၤ ဒီပုၢ်ဝဲၢ်နီၤ, ထံဖိကျိဘၣ်ကျိကျိဒီး သွဲဘိတအိၣ်ဘၣ်နီၤ, အိၣ်သွဲဖးအံၣ်, လိၣ်ပလဲၤလၢဃ့မဲာ်ကျိန့ၣ် သွဲဖးအံၣ်အိၣ်ယၤ, သွဲဖးအံၣ်တအိၣ်ဘၣ် သွဲဘိတအိၣ်ဘၣ်နီၤ ထံကျိဘိန့ၣ် အိၣ်ယၤကျိလဲၣ်, လၢပဒဲကျိန့ၣ်နီၤ, ပှၤဝံၣ်မးဒီပုၢ်ဝဲၢ်, အဃိတထံဆၢတပှၢ်, ဝံၣ်လီၤတံၢ်လီၤလံ ဒီပုၢ်ဒီဝဲၢ်တနံၤညါဒုး, တၢ်ဝံၣ်လၢပှၢ်ပူၤဒီပုၢ်ဝဲၢ်တနံၤညါ, တၢ်ဝံၣ်လၢထံနါထံထံနီၤ, ဆၢခံကဒီးနီၤ, အီဝံၣ်မးနီၤ. ဆၢခံကဒီးနၢၤနၢၤ ဒီပုၢ်ဝဲၢ်တနံၤညါ, ကဒီးတစၢ်ဘၣ်, န့ၢ်ဖးအါယဲၢ်နမ့ၢ်နီၤ, တၢ်မ့ၢ်ကဝဲၤဘၣ်လီၤ စးစဲးဒီပုၢ်ဝဲၢ်ထံဒိၣ်လံ, ငါစးနကသ့ၣ်နၢ်ဖးအါဒံးကဲနီၤ. သွဲဘိသၣ်ဒီးအဝံၣ်ဒီးနမူဝဲနီၤ, ထိၣ်ဖိကီးနီၤ ဒီပုၢ်ဒီဝဲၢ် နၢ်မုာ်မး, ထိၣ်မနုၤလဲၣ်, ထိၣ်ပိာ်မူ, ထိၣ်ပိာ်မူ မ့ၢ်ထိၣ်ကိးကိးလဲၣ် ကိးတဘၣ်ယွၤတဝဲ, ဒ့ၣ်ဘီ, ဒ့ၣ်ဘီဒီပုၢ်ဒီဝဲၢ်, ဒ့ၣ်ဘီခွါ, ထိၣ်ကိးသီခါန့ၣ် ထိၣ်ပိာ်မူ မ့ၢ်ထိၣ်ကိးကိးလံ ကိးဘၣ်ဘၣ်. တဲအီၣ်တဲအီၣ်လၢဒဲဒုး, ကနၣ်မးထိၣ်ကိးလံကိး, ထိၣ်ဆီဖးကိးလံ ဒီပုၢ်ဝဲၢ်, မ့ၢ်ဝံၣ်မး ဒီပုၢ်ဒီဝဲၢ်, ထိၣ်ဆီဖးမ့ၢ်ကိးအါပှၤသးပှၢ်တဲတၢ်ကတိၤလီၤ နီၢ်မနီၤ. မ့ၢ် မ့ၢ်လၢတၢ်ကစူၤလီၤသီန့ၣ်, အမ့ၢ်ကိးအဘျီန့ၣ် တၢ်ကစူၤလီၤသီလီၤ တၢ်န့ၣ်, တၢ်စူၤခါဘျီကိးဝဲန့ၣ်. နၢၤနၢၤလီၤ ဒီပုၢ်ဝဲၢ် တၢ်ဒိးတၢ်လၣ်, နီၢ်တိၢ်ပျိဝံၣ်မး ဒီပုၢ်ဒီဝဲၢ်, တိၢ်ပျိဝံၣ်မး သွဲဖးအံၣ်ဝံၣ်မး, ဘၣ်ကဒီးဘၣ်, ဆဲးဘၣ်. ဘၣ်တကိးနီၤ ဒီပုၢ်ဝဲၢ်ဝံၣ်မး, ညါလံဘိးဘၣ်ဒီးဒိၣ်ကတၢၢ်လီၤနီၢ်မနီၤ, အဘိ, ဒိၣ်ကတၢၢ်ဒီပုၢ်ဝဲၢ်. ဝံၣ်ဒၣ်လၢကိးမီၢ်, အီၣ်မ့ၢ်လၢပှၢ်ပူၤဒီပုၢ်ဝဲၢ်, ဝံၣ်မး, ဖိလံၤဖိကိး, ယံၤကိးနီၤ, နၢ်မုာ်မးနီၤ. မဟါဒုး, ပလဲၤပ, ညါထၢကျိပက့ၤတၢလၢယီၢ်န့ၣ်မးဒီပုၢ်ဝဲၢ်နီၤ, ထံၣ်အီၣ်ဂ့ၤဒီပုၢ်ဝဲၢ်လၢသုဝဲန့ၣ်, ကွၢ်ကးနီၤဒိၣ်မးနီၤ, ထါသီၣ်ဒီပုၢ်ဝဲၢ်နီၤ, ထါသီၣ်လီၤဘၣ်ထံၣ်အီၣ်, ကွၢ်ကးထါယိာ်မးနီၤ. ဝံၣ်တပှၢ်ဒီပုၢ်ဝဲၢ်, ဘၣ်တကိး, ထွဲဘိဝံၤဝံၣ်ကိးမီၢ်လီၤဒီပုၢ်ဝဲၢ်, ဘီချီဒီးဝံၣ်ဝံၣ်ဒီပုၢ်ဝဲၢ်, ထွဲဘိဝံၤဒီးဝံၣ်ဝံၣ်. တၢ်သူထံတပှဲၤသ့ဝံၣ်မးနီၤ, ဝံၣ်လီၤသ့လီၤမ့ၢ်ဧါ, ကျး, မ့ၢ်တ့ကျး. ဘိဝံၤဝံၣ်သိက့ၤမး ဒီပုၢ်ဒီဝဲၢ်. ဝံၣ်သိဒီး ဝံၣ်သိတပှၢ်ဒီပုၢ်ဝဲၢ်. နမ့ၢ်နမူဒီး တိၤဖးအံၣ်ဘၣ်. တိၤဖးအံၣ်လီၤနမူ. နၢနၢလီၤနီၢ်မ့ၢ်နီၤ. အဝံၣ်မးဒီပုၢ်ဒီဝဲၢ် အဘၣ်တကိး. ဝံၣ်လီၤတ့ၢ်လီၤတနံၤညါဒီပုၢ်ဝဲၢ်. ကီၢ်ခံကဒီးဝံၣ်မး နီၢ်မ့ၢ်နီၤ. တိၤဘိဝံၤဝံၣ်မး. တိၤဘိဝံၤဒီးဝံၣ်ဝံၣ် ဒီပုၢ်ဝဲၢ် ဒီးဆၢဃံကဒီးဒီးဝံၣ်ဝံၣ်. ဆၢဃံကဒီးကဖီခုဒီး အဝဲဒၣ် တိၤဖးအံၣ်မးဒီပုၢ်ဝဲၢ် တၢ်သၣ် ဝံၣ်မးနမူမးဒီပုၢ်ဝဲၢ်. လီၤတိၤပြိဒီပုၢ်ဝဲၢ်. ဆၢနမူနီၢ်မ့ၢ်နီၤ. ပာ်လီၤဘဲဟဲကၢ်ဒီပုၢ်ဝဲၢ်, အီၣ်မ့ၤချ့မး, ဝံၣ်တပှၢ်ဒီပုၢ်ဝဲၢ်. အဘီဒံး, လဲၤလံတကျိးနီၤ, လဲၤလံတကျိးနီၤ ဒီပုၢ်ဒီဝဲၢ်, ချ့မးဒီပုၢ်ဝဲၢ်, ကျိးမ့ၢ်အိၣ်ဘူးဒီး အကဲ ယၤနၤလၢချ့ကဲး, တဒါကပူၤအံၤကဲး, နကဲတၢ်ခိၣ်နၢ်ဟ့ၣ်နၤညၣ်ခိၣ်သၣ်မး. တၢ်ခိၣ်လၢနဘၣ်ကန့ၢ်ကျဲဖိ. ဝံၣ်တဖၣ်ညါ, ဝံၣ်လၢတ့ၢ်လီၤဒီပုၢ်ဝဲၢ်, ဘီလၢ, ဘီလၢ, ဘီတကျိး, ကျိးပှဲၤပှဲၤ. တနံၤညါခံကျိးလီၤဒီပုၢ်ဝဲၢ်နီၤ, ကျိးဖးဒိၣ်လီၤ, ပှဲၤပှဲၤလီၤ, ငါဒ်ကပာ်န့ၢ်ကနၤမး, ယဘၣ်ဂီၤလံနီၤ, နံၤညါဒ်ကးကးလီၤဒီပုၢ်ဝဲၢ် ကးလီၤတ့ၢ်, လၢဝံၣ်ဝံၣ်ဆၢဆၢလီၤတနံၤညါ, သွဲဖးအံၣ်နၢမူမးဒီပုၢ်ဝဲၢ် သွဲဘိဝံၤဝံၣ်သိမး, ကဒီးဒီးဝံၣ်သိ, ညၣ်ဖိဒီးဝံၣ်သိ, ဝံၣ်လဲၤလဲၣ်လီၤ, ဘၣ်ဂီၤပြးဝံၣ်ပြး နီၢ်ဒံးကဒီးလီၤ, အီၣ်လဲၤဒံး, အီၣ်လဲၤ, ဝံၣ်မး. ကွံာ်အီၣ်က့ၤသွဲဘိဝံၤခဲလၢာ်န့ၣ်, သွဲဘိဝံၤဝံၣ်မးဒီပုၢ်ဒီဝဲၢ်, ဝံၣ်လီၤတ့ၢ်, ဝံၣ်လီၤတ့ၢ်ကျးဒီပုၢ်ဝဲၢ်, တနံၤညါဒီး ဝံၣ်ဝံၣ်ဒီးန့ၣ်ဒီပုၢ်ဝဲၢ်, နီၢ်ဖးဒိၣ်, ဖးဒိၣ်ကဒီးဘၣ်န့ၣ်ဒုး ယအဲၣ်နၤဒိၣ်မး ဘၣ်ဟဲနၤမ့ၢ်အါက့ၤ, မ့ၢ်ဧါ, နီၢ်ကီဝဲ. ကျါနၤလံ ဒီပုၢ်ဝဲၢ်နီၤ, တၢ်သူထံခံကျိး ကျါနၤ ဒီပုၢ်ဝဲၢ်, သွဲဘိဝံၤတကျိးကျါနၤ, ဒီးမုၢ်ဂၤဘီၣ်ဃ့ၢ်တကျိးကျါနၤ, တနံၤညါနီၤ, ဝံၣ်လီၤတ့ၢ်ဝံၣ်တဲာ်တဲာ် ဝံၣ်လီၤတ့ၢ်ကျး ဒီပုၢ်ဝဲၢ်, ဝံၣ်လီၤတ့ၢ်. ဝံၣ်ဝံၣ်ဟဲဟဲဒီပုၢ်ဝဲၢ် သွဲဘိကဟဲလီၤတ့ၢ်န့ၣ်လီၤ, အဟဲဒၣ်ဝံၣ်မး ဒီးမုၢ်ဂ့ၢ်သၣ်သံသိန့ၣ် နအံၣ်ဘၣ်နမူနမူနီၤ ဒိၣ်မးနီၤ, လီၤတ့ၢ်မးဒီပုၢ်ဝဲၢ်. ကျါနၤ ဒီပုၢ်ဝဲၢ် ဝံၣ်မး တနံၤညါ, အီၣ်ဘၣ်ဝံၣ်ဝံၣ်ဒီးလံ. ဆွဲကဒီးဖီ, သွဲဘိဝံၤအီၣ်ဝံၣ်မးမးလီၤ ဒီပုၢ်ဝဲၢ်, ကဒီးဖီမ့ၢ်ဘၣ်ကဒီးထံလိၤ, အီၣ်ကဒီးဖီအီၣ်ကန့ၣ်, ဆိတဲကဒီးဖီ, ကဒီးဖီမးနီၤ, မ့ၢ်, ကဒီးဖီ, ကဒီးဖီလၢနိၣ်ပူၤ ပကိးဒၣ်ကဒီးဖီ, လၢကျါပကိးဒီးထံကျိၤ, ငါဖီဘျီကိးကဒီးဖီ. အမ့ၢ်မုၢ်ကဒီဖီနီၤ ကဒီဖီ အကဒီဖီဘၣ်ဒီး မ့ၢ်ယၤဘၣ်ဘၣ်လၢတဲကျၢၤ ဟံးမးဒီပုၢ်ဒီဝဲၢ် အိၣ်ကဲးဒံးနီၤ အိၣ်တကဲးလီၤကီနီၤ ကအီၣ်မုၢ်မး အီၣ်ဝံၣ်မးဒီပုၢ်ဒီဝဲၢ် အီၣ်ကါမုၢ် ကယီကယီယဲန့ၣ် မုၢ်နီၢ်ကဲဒီး ကကးဝဲမုၢ်နီၢ်ကဲဒီး တၢ်တပီၢ်ဝံၣ်ကဲဒီး ကဲဒီပုၢ်ဝဲၢ်နီၤ ဝဲဒီး ကျါနၤလံနီၤ တၢ်သူထံ တၢ်တခါဒီးသွဲဘိဝ့နီၤ တၢ်တခါဒီးတၢ်သူထံနီၤ တၢ်တခါသူထံ လၢတခါဒီးအကဲကုၢ် အကဲဘီၣ်နီၤ တနံၤဒီးကျါနၤလံဒီပုၢ်ဝဲၢ်နီၤ ဃုအီၣ်မုၢ်မး အီၣ်ဝံၣ်မးဒီပုၢ်ဝဲၢ်တနံၤညါ ဝံၣ်လီၤတံၢ်ကျါနီၤလၢမနီၤ ကဲဒီပုၢ်ဝဲၢ်နီၤ တနံၤညါဒီး ပကမၤကတၢၢ်ကအံၤလီၤနီၤ စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့မ့ၢ်ဘၣ်ဒီးဆီန့ၢ်ဒီးပှၤစုမုၢ်ခိၣ်နီတစဲးနီၤဒီပုၢ်ဝဲၢ်နီၤ ကိး like ကိး share တမူတကိးကွၢ်လီၤ subscribe န့ၢ်ပှၤနီတစဲး ကဲပတိၢ်လီၤဒီးပသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး สวัสดีครับ